ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, Rain Gold သးခုဒိၣ်မးလၢ န့ၣ်ဟးက့ၤထံၣ်ဘၣ်, ဟးက့ၤတဲဘၣ်တၢ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်န့ၣ်လီၤ. ဖဲမဟါတဟါဒီး Rain Gold ဟးကသုၣ်ကသီနီၤ, အဃိသတးန့ၣ် Rain Gold တန့ၢ်ဟဲတဲဒုးဒိကနၣ်ဘၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်တၢ်လၢၤဘၣ်န့ၣ် ယံာ်ဝဲဒၣ်လၢသီ 20 20 ဘျဲၣ်ညါနီၤ ဘၣ်ဒီး ပှၤနီၤ, ဘၣ်ဒီးလီၤဂာ်ကၢ်သိးဒီး တၢ်သယုၢ်သညိဘၣ်ယသးလၢ ယ fan ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ ဟ့ၣ်ဂံၢ်ဟ့ၣ်ဘါယၤဒိကနၣ်ယတၢ်တဲဖိသ့ၣ်တဖၣ်န့ၣ်လီၤ. ကဲ, ဒ်လဲၣ်ဒ်လဲၣ်ဂ့ၤန့ၣ် ယသးခုဒိၣ်မး ခီဖျိလၢယဟးက့ၤထံၣ်ဘၣ်လိာ်သးဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်န့ၣ်လီၤ. ကဲ, မ့ၢ်ဒ်န့ၣ်နီၤ တနံၤညါအံၤန့ၣ် ယကတဲဝဲဒၣ်တၢ်တဲဖိ အိၣ်ဝဲဒၣ်တယုၢ်မ့ၢ်နီၤ, တၢ်တဲဖိတယုၢ်န့ၣ် ဖးထီပျီကလာ်နၤ, တၢ်တဲဖိတယုၢ်န့ၣ် ဖးထီညါ, ကအိၣ်ဝဲဒၣ်သၢဆဲးညါမ့ၢ်နီၤ, ဘၣ်သ့ၣ်သ့ၣ် ယကဂုာ်ကျဲးစၢးအီၤ, ယကဂုာ်ကျဲးစၢးတဲအီၤလၢ အထီကတၢၢ်မ့ၢ်နီၤ, ဘၣ်မနုၤဃိလဲၣ်န့ၣ် ယတအဲၣ်ဒိးတုၤအိၣ်ထီၣ်လၢအဆဲးအါအါဘၣ်မ့ၢ်နီၤ, မ့ၢ်သ့မ့ၢ်ဘၣ်န့ၣ် ယအဲၣ်ဒိးတဲတထံၣ်ဃီတုၤလၢကတၢၢ်လီၤမ့ၢ်နီၤ, ယအဲၣ်ဒိးတဲဒုးဒိကနၣ်ပှၤဒိကနၣ်တၢ်ဖိသ့ၣ်တဖၣ်န့ၣ် တုၤလၢအပျးတထံၣ်ဃီလီၤမ့ၢ်နီၤ, ဘၣ်ဆၣ်သနာ်က့ ပှၤဘၣ်ဟ့ၣ်လီၤတၢ်ဆၢကတီၢ်ဒီဒူၣ်ညါမ့ၢ်, အဃိသတးန့ၣ်နီၤ တၢ်တဲဖိတယုၢ်အံၤန့ၣ် ကအိၣ်ဝဲဒၣ်သၢကုာ်မ့ၢ်နီၤ. တၢ်တဲဖိတယုၢ်အံၤန့ၣ် အလီၤထုးန့ၢ်သူၣ်ထုးန့ၢ်သးတပှၢ်လီၤနီၤ, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၤ, တၢ်တဲဖိတယုၢ်အံၤန့ၣ် သုမ့ၢ်ဒိကနၣ်န့ၣ် သုဘၣ်ဒိကနၣ်အီၤသၢကုာ်လၢာ်မ့ၢ်နီၤ, တုၤလၢအကတၢၢ်မး, အဝဲန့ၣ်မး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်မ့ၢ်နီၤ, နသုဟ့ၣ်လီၤသုတၢ်ဆၢကတီၢ်ဒီးနသုဒိကနၣ်န့ၣ် အကကြၢးကွၢ်လီၤသးမ့ၢ်နီၤ. တၢ်တဲဖိတယုၢ်အံၤန့ၣ် အကဲဝဲဒၣ်တၢ်လီၤပျံၤ တၢ်လီၤသူၣ်တကဲၤသးတကဲၤအီၤဒီးမ့ၢ်က့ၤနီၤ, ကဲထီၣ်ဝဲဒၣ်တၢ်လီၤတိၢ်လီၤဆီဒီးမ့ၢ်က့ၤမ့ၢ်နီၤ, အဝဲကဟ့ၣ်ပှၤအယၣ်သးအဝံၣ်အဆၢန့ၣ် အကပၤကပၤလီၤမ့ၢ်နီၤ. ယၤတဂၤအံၤဒုး ယကလံၤကျိၤထီဒီးလံ. ကဲ, ဒ်လဲၣ်ဒ်လဲၣ်ဂ့ၤန့ၣ်နီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤန့ၣ် ပကစးထီၣ်လဲၤလၢပတၢ်တဲန့ၣ်လီၤနီၤ. တၢ်တဲဖိတယုၢ်အံၤန့ၣ် အခိၣ်တီမ့ၢ်ဝဲဒၣ် ကျီၢ်ကရၢ. ဖဲလၢအဝဲစံၣ်လီၤလၢကါပူၤတထံၣ်ဃီန့ၣ် ခီဖျိလၢမုၢ်ဆဲးဘၣ်အခိၣ်သၣ်ဃံ, တၢ်ဆဲးဘၣ်အီၤကိၢ်ဒိၣ်မးအဃိသတးန့ၣ်နီၤ နီၢ်ခ့လၢ်တဂၤ ဆဲးက့ၤလီၤဝဲဒၣ်အမဲာ်တထံၣ်ဃီ. ဘၣ်ဆၣ်သနာ်က့ နီၢ်ခ့လၢ်န့ၣ်နီၤ အဝဲ တခဲဝဲဒၣ်တၢ်ကိၢ်တခါအံၤဘၣ်မ့ၢ်နီၤ, ဘၣ်မနုၤဃိလဲၣ် ပဝဲမ့ၢ်ကဲထီၣ်မးမ့ၢ်နီၤ, တၢ်ရဲၣ်တၢ်ကျဲၤသ့ၣ်တဖၣ်အံၤမ့ၢ်ကဲထီၣ်မး အကန့ၢ်ဘၣ်စ့လီၤနီၤ. အဃိသတးန့ၣ်န့ၣ် နီၢ်ခ့လၢ်န့ၣ် အဝဲတခဲတၢ်သ့ၣ်တဖၣ်အံၤလၢၤဘၣ်. နီၢ်ခ့လၢ်န့ၣ် ကစၢ်ကွၢ်လီၤက့ၤသးဘျီ ကစၢ်ဆိကမိၣ်ထီၣ်ဝဲက့ၤ, ပှၢ်ယၤတဂၤအံၤ ခိၣ်မီၤတပၣ်မနၤတပၣ်ယၤဒီးနီၤ လၢတၢ်ကိၢ်ကျါအံၤ နီၢ်ခ့လၢ်စံၣ်လီၤဝံၤဘျီဒုန့ၣ် နီၢ်ဆိးနၤဂ့ၤသ့ၣ်န့ၣ် စံၣ်လီၤပိာ်ဝဲဒၣ်နီၢ်ခ့လၢ်အခံ. မ့ၢ်ဝံၤဘျီဒုန့ၣ် ပှၤဒီမိၢ်ဝၤခံဂၤ အမံၤမ့ၢ်ဝဲဒၣ်အီၣ်ကၤဒီး ဖူငိၣ်န့ၣ် အဝဲသ့ၣ်ဒီမိၢ်ဝၤခံဂၤအံၤ စံၣ်လီၤဝဲဒၣ်လၢကါပူၤက့ၤ. နၤစံၣ်လီၤယၤစံၣ်လီၤလၢကါပူၤယါဒီးနီၤ. ဖဲန့ၣ် ပှၤတဲထီၣ်ဝဲဒၣ်လၢ တၢ်လီၢ်တကွဲးအံၤလီၤ. အကအိၣ်ဝဲဒၣ်အပ့ၢ် 100, လၢအထီဒုန့ၣ် ကအိၣ်ဝဲဒၣ်အပ့ၢ် 60. တၢ်တကွဲးအံၤန့ၣ် နမ့ၢ်မၤပျီ နမၤပျီမ့ၢ်ဝံၤန့ၣ် ဖးလဲၢ်ညါဒၣ်အံၤ. မ့မ့ၢ်လၢအီၣ်ကၤန့ၣ် အဝဲကွၢ်ဝဲဒၣ် တၢ်တကွဲးအံၤမ့ၢ်နီၤ, ဟီၣ်ခိၣ်လီၢ်တကွဲးအံၤန့ၣ် အဝဲကွၢ်ဝဲဒၣ်န့ၣ် လီၤဂာ်ကၢ်သိးဒီး အတဘၣ်သူၣ်ဘၣ်သးဝဲဒၣ်အါအါဘၣ်နီၤ. တၢ်လၢအီၣ်ကၤန့ၣ်နီၤ ကွၢ်ဖဲကတိၤ ကွၢ်ဖဲကန့ၢ်တလိၣ်လိၣ်န့ၣ် အဝဲအိၣ်သ့လီၤမ့ၢ်နီၤ. ခီပညီန့ၣ် လၢအဂီၢ်န့ၣ် အဝဲမ့ၢ်ဒါလီၤဘၣ်ချၢဃံတဘ့ၣ်အဂီၢ်နီၤ, တၢ်လီၢ်တၢ်ကျဲမ့ၢ်အိၣ်လၢအချၢဃံတဘ့ၣ်အဂီၢ်န့ၣ် တၢ်လၢပှဲၤလၢအဂီၢ်လံ. မ့မ့ၢ်လၢမၠၣ်ဖူငိၣ်ဟီဒုန့ၣ် တမ့ၢ်ကၢ်သိးအီၤဘၣ်. လီၤဂာ်ကၢ်သိးဒီးမၠၣ်ဖူငိၣ်န့ၣ် အဝဲသးစဲဝဲဒၣ် ဟီၣ်ခိၣ်လီၢ်တကွဲးအံၤမ့ၢ်နီၤ, ကရၢၢ်တကွဲးအံၤယါဒီး ဘျီဒုန့ၣ် မၠၣ်ဖူငိၣ်န့ၣ် အဝဲဟးကွၢ်တၢ်လၢအခိၣ်အဃၢၤယါဒီးနီၤ, ဖဲကျိးတဘ့ၣ်အံၤ ဟီၣ်ခိၣ်လီၢ်တကွဲးအံၤ အကပိာ်ကပၤန့ၣ်မ့ၢ်နီၤ, ကွၢ်ဝဲဒၣ် ပတ်ဝန်းကျင် တၢ်အိၣ်သးအခြေအနေ ယါဒီး မၠၣ်ဖူငိၣ်န့ၣ် စးထီၣ်ဝဲဒၣ်လၢ မ့ၢ်ကၢ်န့ၣ် ထံန့ၣ်နသုဟံးန့ၢ်ဖဲလဲၣ်. ထံန့ၣ်ဖဲမုၢ်ကၢၤပဟဲလၢကျဲတဘိန့ၣ်မး. ဖဲန့ၣ်လီၤ, နထီထီၣ်ဖဲန့ၣ်ဘျီယၤ နဟံးန့ၢ်ထံန့ၣ်လီၤ. လၢကလံၤထံးတကပၤန့ၣ် ဖဲဖဲန့ၣ်န့ၣ် အအိၣ်ဒီးကမါတဖျၢၣ်. ပဝဲဒၣ်ပပှၤသဝီဖိဖဲဖဲအံၤ ပအိၣ်ဖဲဖဲအံၤန့ၣ် ပဟံးန့ၢ်ထံဖဲဖဲန့ၣ်လီၤ, ပသူထံဖဲန့ၣ်လီၤ. မ့ၢ်ကၢ်န့ၣ် မ့မ့ၢ်လၢမ့ၣ်အူဟီမး. အီ မ့မ့ၢ်မ့ၣ်အူဟီဒုန့ၣ် အခါအံၤဒုတန့ၢ်ဒံးဘၣ် ဖိဒိၣ်မုၣ်. လၢန့ၣ်ဖိဒိၣ်မုၣ်နထံၣ်ဧါ, ဖဲသ့ၣ်ထူၣ်ဖးဒိၣ်ခံထူၣ်အကဆိးန့ၣ် မ့ၣ်အူတၢၢ်ဖဲန့ၣ်အိၣ်တတၢၢ်နထံၣ်ဧါ. မၠၣ်ဖူငိၣ်န့ၣ် အဝဲကွၢ်ဃီၤတၢ်လၢ ပွဲစားမုၣ် မၢ်ခ့လၢ်အတၢ်ဒုးနဲၣ်အီၤန့ၣ်မ့ၢ်နီၤ. အီ, မ့ၢ်ယထံၣ်မုာ်မုာ်ဧါ. ဖဲန့ၣ် အဒိနသုမ့ၢ်ယ့လီၤမ့ၢ်နီၤ, ယ့လီၤမ့ၣ်အူတၢၢ်ခံတၢၢ်သၢတၢၢ်ဘျီဒုန့ၣ် နသုမ့ၢ်ထုးန့ၢ်မ့ၣ်အူဖဲန့ၣ်န့ၣ် မ့ၣ်အူန့ၣ်လီၤ. ဖိဒိၣ်မုၣ်ဧၢ, ဆိကမိၣ်ကမၣ်တဂ့ၤနီၤ. စိၤဆၢကတီၢ်ခါအံၤဧါ, အခ့ခါအံၤန့ၣ် ဟီၣ်ခိၣ်လီၢ်ကကါအံၤ နန့ၢ်ဒီးအပှ့ၤတထံအံၤန့ၣ်ဧါ, ဖးတၢ်ညါလံ ဖိဒိၣ်မုၣ်. အံၤ, ဖဲနဟံၣ်ကရၢၢ်အကပိာ်ကပၤအံၤနၤအံၤသ့ၣ်န့ၣ်ဧါ, ပှၤဟဲသူၣ်ထီၣ်ပှၤဟံၣ် ပှၤဟဲကရၢၢ်ပှၤဟီၣ်ခိၣ်ကရၢၢ်လၢာ်လံ, ပှၤကရၢၢ်ထီၣ်ပှၤတၢ်လၢာ်လံ. တယံာ်ဘၣ်န့ၣ်ဧါ, တၢ်လီၢ်တၢ်အကွဲးသ့ၣ်တဖၣ်အံၤန့ၣ် ကဟဲစံၣ်ထီၣ်လီၤ. မၠၣ်ဖူငိၣ်န့ၣ်နီၤ အဝဲကွၢ်တၢ်ဝဲဘျီဒုန့ၣ် ကၢ်သိးဒီး ပွဲစားမုၣ် မုၢ်ဂၤမၢ်ခ့လၢ်တဲအီၤန့ၣ်မ့ၢ်နီၤ. ဖဲအဝဲဟဲကွၢ်ဝဲဒၣ်ဟီၣ်ခိၣ်လီၢ်ကရၢၢ်အကွဲးတကွဲးအံၤအကပိာ်ကပၤန့ၣ်မ့ၢ်နီၤ, ပှၤဟီၣ်ခိၣ်လီၢ်သ့ၣ်တဖၣ်န့ၣ် ပှၤဟဲထိၣ်လီၤ, ပှၤဟဲတီၤထီၣ်မ့ၢ်နီၤ, ပှၤဟဲတ့ထီၣ်ဟံၣ်အီၤဒီးအိၣ်တနီၤက့ၤ. မၠၣ်ဖူငိၣ်န့ၣ် တဲထီၣ်ကဒီးဝဲဒၣ်, တမ့ၢ်ဘၣ်မုၢ်ဂၤ, အရ့ဒိၣ်ကတၢၢ်ဒုးကျဲမ့ၢ်နီၤ, ယကွၢ်ကါကျဲတဘိအံၤ မ့ၢ်အံၣ်ဖုးတစဲးဖိဧါ တဲတဘၣ်ဘၣ်. အီ ဖိဒိၣ်မုၣ်ဧၢ, ကျဲတဘိအံၤန့ၣ် နီၢ်ကီၢ်ကၢ်န့ၣ် အပ့ၢ် 20 ကျဲညါ, ဖးလဲၢ်ညါ, ပှၤတမၤပျီထီၣ်ဘၣ်ဒံးဘၣ်ဒၣ်လီၤ. နကွၢ်အဖျါအံၣ်န့ၣ်. အီ, ကၢ်န့ၣ်ဧါမုၢ်ဂၤ, မ့မ့ၢ်ကၢ်န့ၣ်ဒုးတအၢဘၣ်မုၢ်. မၠၣ်ဖူငိၣ်န့ၣ်နီၤ အဝဲသးခုဖးဒိၣ်ယၤဒီး ဘၣ်မနုၤဃိလဲၣ်န့ၣ် ဟီၣ်ခိၣ်လီၢ်တလီၢ်အံၤန့ၣ် အဖးလဲၢ်ညါမ့ၢ်နီၤ, ကရၢၢ်တဖျၢၣ်အံၤန့ၣ် ဖးလဲၢ်ညါက့ၤ. လီၤဒုးန့ၣ် အဝဲတၢ်တိာ်တၢ်မုၢ်လၢ်အိၣ်လၢအဝဲကအဲၣ်ဒိးသူၣ်ထီၣ်ဝဲဒၣ်ဟံၣ်လၢအကစၢ်ဘၣ်သးအိၣ်ဝဲဒၣ်က့ၤမ့ၢ်နီၤ. လီၤဒုးန့ၣ် အလုၢ်အပှ့ၤအီၤဒီး အဝဲမၤဝဲန့ၣ်ဧါဒီးနီၤ, ခီပညီန့ၣ် အလုၢ်အပှ့ၤပတီၢ်အံၤန့ၣ် ဒီးအဝဲပာ်ဖိၣ်ဃဲစ့ အဝဲစူးပာ်စ့သ့ၣ်တဖၣ်အံၤန့ၣ် အတၢ်ဘၣ်လိာ်သးလီၤမ့ၢ်နီၤ. မၠၣ်ဖူငိၣ်န့ၣ် တဲက့ၤဝဲဒၣ်မုၢ်ဂၤပွဲစားတဂၤအံၤလၢ မ့ၢ်ကၢ်န့ၣ်မုၢ်ဂၤဧၢ, ယကတၢၣ်ပီၣ်တၢၣ်ပီသကိးတၢ်ဒီးယဝၤတထံၣ်ဒီးနီၤ, မ့ၢ်ဝံၤမး ယကတဲလီၤတံၢ်က့ၤနၤတဂီၢ်ဒီးနီၤ. အၢယၤဒီး အၢယၤဒီး ဖိဒိၣ်မုၣ်ဧၢ, တဘၣ်နီတမံၤဘၣ်. အံၤ မုၢ်ဂၤကတဲနၤလူၤန့ၣ်တကပၤန့ၣ်နီၤ, ဟီၣ်ခိၣ်လီၢ်အိၣ်တကွဲးဒံး ဖဲန့ၣ် တၢ်မ့ၢ်သးဟီဒုန့ၣ် အဝဲအိၣ်ဝဲဒၣ် အပ့ၢ် 50 ဒီးအပ့ၢ် 60 လီၤမး, မၤသးဒုးကအံၣ်ဝဲတစဲးဖိယါဒီး ဟီၣ်ခိၣ်လီၢ်တကွဲးန့ၣ် အိၣ်ဖဲကျဲနၢထံးန့ၣ်လီၤ. သုဟဲဘၣ်လံဒီး လဲၤကွၢ်လိာ်ဝံၤလီၤယါ. မ့မ့ၢ်လၢ အိၣ်ကးဟီဒုန့ၣ် အဝဲကွၢ်ဃီၤတၢ်လၢ အမါမၠၣ်ဖူငိၣ်အမဲာ်တထံၣ်မးနီၤ. မ့မ့ၢ်လၢမၠၣ်ဖူငိၣ်ဟီဒုန့ၣ် လီၤဂာ်ကၢ်သိးဒီး တၢ်ကိၢ်ဘၣ်အီၤ မုၢ်ကိၢ်ဘၣ်အီၤဘျီဒုန့ၣ် တၢ်ကိၢ်သဝံဘၣ်အီၤဘျီဒု အဝဲမၤတပ့ၢ်လၢၤဘၣ်မးနီၤ. လၢအဝဲတဲက့ၤဝဲဒၣ်မုၢ်ဂၤပွဲစားတဂၤအံၤလၢ တကွၢ်လၢၤဘၣ်ယါဒီးနီၤ, ဟဲကွၢ်အံၤလၢခံတဘျီယါဒီး တုၤလၢမၠၣ်ဖူငိၣ်ဒီးအိၣ်ကး အဝဲသ့ၣ်က့ၤတုၤလၢ ဟံၣ်လၢအဝဲသ့ၣ်ငါအိၣ်တဖျၢၣ်အံၤဘျီဒုန့ၣ်နီၤ, အဝဲသ့ၣ်ဆ့ၣ်နီၤလၢတၢ်လီၤဘှံးလီၤတီၤပူၤဒီး မံနီၤစူၣ်လီၤပျိၢ်ညိၣ်လီၤခီၣ်သ့ၣ်ယါဒီးနီၤ. ဝၤဧၢ, ဝၤအိၣ်ကး, လၢနၤဟီမး, နထံၣ်ကၢ်လီၤ, နတၢ်ပာ်သူၣ်ပာ်သးအိၣ်ကၢ်လီၤ. အီ, ဝၤဒုးတဘၣ်နီတမံၤဘၣ် မါဧၢ, လၢဖုတၢ်ဘၣ်သးလီၤ. နသးမ့ၢ်မုာ်န့ၣ်ဝံၤလီၤ. မ့မ့ၢ်လၢနဝၤဒုး, နမ့ၢ်အိၣ်လၢနဝၤကပၤန့ၣ် တၢ်ခဲလၢာ်န့ၣ်လၢပှဲၤလံ. မ့ၢ်ကၢ်န့ၣ်ဝၤဧၢ, ဖုဒုးဖုကၠဲးလံနၤ တၢ်တကွဲးန့ၣ်, မ့ၢ်ကၢ်န့ၣ်ဖုကဟံးတၢ်တကွဲးန့ၣ်လီၤနီၤ. ကွၢ်လၢနၤယါဒီးဖုဧၢ, တၢ်မ့ၢ်သးအီ, ယမါဧၢ, ဖုဧၢ, နမ့ၢ်ပှ့ၤန့ၣ်ယါ, စံးကွၢ်အပှ့ၤအလုၢ်အပှ့ၤက့ၤနီၤ, ဃ့စီးဝါနီတစဲးတမှဲးက့ၤ. ဘၣ်မနုၤဃိလဲၣ် ပပှ့ၤမ့ၢ်ဝံၤန့ၣ်ယါ, ပကဘၣ်တ့ထီၣ်ဒံးဟံၣ်ဒံးတမ့ၢ်ဧါ, ပကဘၣ်ငါတၢ်သ့ၣ်မနုၤသ့ၣ်အိၣ်ဒီဒူၣ်ဒံး, ဃ့စီးမ့ၢ်န့ၢ်တစဲးတမှဲးနၤအံၤသ့ၣ်န့ၣ် အဝဲန့ၣ် အိၣ်တီၢ်လၢပဂီၢ်ဖးဒိၣ်ညါမး, နီၤယမါနီၤ. အၢဒီးနီၤယဝၤနီၤ, ကဘၣ်စံးဝဲယါ, ပကဘၣ်ဆီလီၤဒီးမ့ၣ်အူတၢၢ်မးဒီးမ့ၣ်အူကဟဲတုၤလၢပအိၣ်န့ၣ်, ပကဘၣ်မၤအါထီၣ်မ့ၣ်အူတၢၢ်ခံတၢၢ်သၢတၢၢ်ညါဒီး, ဘၣ်စံးဝဲသ့, ဝၤဧၢ, ဝၤအိၣ်ကး, ပဝဲဒၣ်ပဒီမါဝၤခံဂၤအဂီၢ်န့ၣ် ဒ်ယံၤဒီးပှၤကညီမး ဒ်ဂ့ၤလီၤတမ့ၢ်ဧါ, နီၤ. မၠၣ်ဖူငိၣ်န့ၣ် အတဲဝဲဒၣ်အဝၤကၢ်န့ၣ်ဘျီဒုန့ၣ်နီၤ, အဝဲအမဲာ်သၣ်လီၤဆံးဘျီဒုန့ၣ်နီၤ, အမဲာ်သၣ်လီၤညွံးဘျီဒုန့ၣ်, အစိလီၤဝဲဒၣ်အခိၣ်, ဖ ဖဲန့ၣ်မ့မ့ၢ်လၢအဝၤအိၣ်ကါအီၤဒုန့ၣ် ဖီၣ်ဃုာ်ထီၣ်က့ၤဝဲဒၣ်အမါမၠၣ်ဖိငိၣ်ဘျီဒုန့ၣ်နီၤ တွံၢ်နုာ်ဝဲဒၣ်အမါမၠၣ်ဖိငိၣ်လၢအသးနါပှၢ်လိၤ တဲဝဲဒၣ်တၢ်လၢမၠၣ်ဖိငိၣ်န့ၣ် မၠၣ်ဖိငိၣ်အမိၢ်အပၢ်သ့ၣ်န့ၣ်မ့ၢ်နီၤ မ့ၢ်ပှၤထူပှၤတီၤပှၤဒိၣ်ကျိၣ်ဒိၣ်စ့ ပှၤကဲဒိၣ်ပှၤတၢ်အိၣ်တၢ်ယၢၤမ့ၢ်နီၤ. ဘျီဒုန့ၣ် မၠၣ်ဖိငိၣ်န့ၣ် တဲဝဲဒၣ်လၢအဒီပုၢ်ဝဲၢ်အကျါန့ၣ် အမ့ၢ်ပှၤသဒါကတၢၢ် အမိၢ်ပၢ်အဲၣ်အီၤညါတုၤဒၣ်လဲာ်လၢဘိကကမၢဃာ်အီၤညါနီၤ တဲဝဲဒၣ်ကန့ၣ်မ့ၢ်နီၤ. မၠၣ်ဖိငိၣ်ဟီဒုန့ၣ် တမ့ၢ်ပိာ်မုၣ်တဂၤလၢနကွၢ်တထံၣ်ဃီန့ၣ် ဒိၣ်တၢ်ဂ့ၤဒုတမ့ၢ်ဘၣ်မ့ၢ်နီၤ. အဝဲအညၣ်ဝါဝါ အမဲာ်သၣ်ကရံၣ်ဒံၣ်ဖိဘျီဒုန့ၣ် အမဲာ်သၣ်န့ၣ် ဖျါလီၤအဲၣ်မ့ၢ်နီၤ အမဲာ်အနါသ့ၣ်တဖၣ်န့ၣ် ဖျါလီၤအဲၣ်အဃိသတးန့ၣ် ပှၤတဂၤဂၤလၢမ့ၢ်ထံၣ်ဘၣ်အီၤန့ၣ် သးအိၣ်ဘၣ်အီၤ ဒီးအဲၣ်ဘၣ်အီၤမ့ၢ်နီၤ. မ့ၢ်ဘျီဒုန့ၣ် မၠၣ်ဖိငိၣ်အမိၢ်အပၢ်တၢ်ဖံးတၢ်မၤန့ၣ် ဘၣ်ဃးဒီး company မ့ၢ်နီၤ company ယါဒီးနီၤ company အကဲဒၣ် บริษัท โรงงาน ဖးဒိၣ်သ့ၣ်တဖၣ်န့ၣ်ယါဒီးနီၤ. မ့ၢ်ဘျီဒုန့ၣ် မ့မ့ၢ်လၢမၠၣ်ဖိငိၣ်ဟီဒုန့ၣ် နုာ်လီၤမၤစၢၤဝဲဒၣ်အမိၢ်ပၢ်တၢ်ဖံးတၢ်မၤဘၣ်ဃးဒီး contract မ့ၢ်နီၤ. ခီပညီန့ၣ် contract န့ၣ် ယဆိကမိၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ် တနီၤဒုကနၢ်ပၢၢ်မ့ၢ်နီၤ တနီၤဒုတနၢ်ပၢၢ်ဘၣ်. ခီပညီန့ၣ် မ့ၢ်ဘၣ်ဃးလၢတၢ်သူၣ်ထီၣ်ဟံၣ်သူၣ်ထီၣ်ဃီမ့ၢ်ဂ့ၤမ့ၢ်နီၤ ဟံးဝဲဒၣ် contract မ့ၢ်နီၤ. ဒ်သိးပှၤပှ့ၤဟီၣ်ခိၣ်လီၢ်ခိၣ်ကျဲဖျးလီၤခူၣ်လီၤတၢ်သ့ၣ်နၤသ့ၣ်န့ၣ် အမိၢ်ပၢ်န့ၣ် သူၣ်ထီၣ်ဝဲဒၣ် company ဘၣ်ဃးဒီးတၢ်သ့ၣ်တဖၣ်အံၤမ့ၢ်နီၤ တၢ်သူၣ်ထီၣ်ဘှီထီၣ် တၢ်သ့ၣ်တဖၣ်န့ၣ်ယါဒီးနီၤ. မၠၣ်ဖိငိၣ်န့ၣ် အဝဲစးထီၣ်ထံၣ်လိာ်သးဒီး အဝၤကိးအိၣ်ကးန့ၣ် ဖဲတၢ်မၤအလီၢ်လီၤယါဒီးနီၤ. ဘၣ်မနုၤဃိလဲၣ် တၢ်လၢ ကိးအိၣ်ကးန့ၣ် တဲဝဲဒၣ် အဝဲကဲဝဲဖှီၣ်ဖိလီၤမ့ၢ်နီၤ မၤတနံၤအီၣ်တနံၤလီၤ. လၢ မၠၣ်ဖိငိၣ်သ့ၣ်အမိၢ်ပၢ်အတၢ်ဖံးတၢ်မၤ ဘၣ်ဃးဒီး တၢ်သူၣ်ထီၣ်ဟံၣ်တၢၤ တၢ်ကျဲလီၤဘံလၣ်မံၤသ့ၣ်မနုၤသ့ၣ်တဖၣ်န့ၣ်န့ၣ် ကိးအိၣ်ကးန့ၣ် ကဲဝဲဒၣ်ပှၤဖံးတၢ်မၤတၢ်ဖိအခိၣ်တဂၤယါဒီးနီၤ. အိၣ်ကးန့ၣ် အဝဲကဲဝဲဒၣ်ဘၣ်ဃးဒီးပှၤတ့ထီၣ်ဒၣ်ပှၤကျဲလီၤဘံလၣ်မံၤ ပှၤမၤမနုၤဒုသ့ၣ်န့ၣ်မ့ၢ်နီၤ အကဲဝဲဒၣ်အခိၣ်မ့ၢ်နီၤ. ဖဲန့ၣ်ဟီဒုဒီး ပကတဲလၢသထ့ဖိမုၣ်ဟီဒုန့ၣ် အမၤတၢ်ဖံးတၢ်မၤ မၤစၢၤအမိၢ်ပၢ်တၢ်ဘၣ်ဃးဒီး contract ဒီး ဖဲန့ၣ် အဝဲသ့ၣ်ထံၣ်လိာ်သးဘျီဒုန့ၣ် ပကတဲလၢ သထ့ဖိမုၣ်ဒီး ပှၤဖှီၣ်ဖိ ထံၣ်လိာ်သးဘျီ အဲၣ်ဘၣ်လိာ်သးယါဒီးနီၤ. ကိးအိၣ်ကးန့ၣ် ဒ်အမ့ၢ်ပှၤဖှီၣ်ဖိတဂၤအသိးန့ၣ်နီၤ အဟံၣ်အဃီလီၤတံၢ်လီၤဆဲးတအိၣ်ဘၣ်. အဝဲမ့ၢ်ဟဲထီၣ်တၢ်မၤန့ၣ် အဝဲမ့ၢ်ဟဲမၤတၢ်မၤန့ၣ် အတဟဲကၠီၤမ့ၤဒၢနီတဘျီဘၣ်. ပှၤဝဲဒၣ်ပှၤမ့ၢ်ဟဲန့ၣ် ပှၤဟဲကၠီၤဒီးပှၤမ့ၤဒၢဖိမနုၤဖိသ့ၣ်မ့ၢ်နီၤ မုၢ်ထူၣ်ထီၣ်ဘျီတၢ်မၤပျၢ်ဘျီ ပှၤအိၣ်ဘှံးဘျီ ပှၤအီၣ်မ့ၤ နၤအီၣ်မ့ၤယၤအီၣ်မ့ၤယါဒီး မ့မ့ၢ်အီၤဟီဒုန့ၣ် ကွၢ်ဖဲကတိၤ အဝဲနုာ်လီၤပှ့ၤအီၣ်ဝံၤ သကွံသၣ်ဖိတဖျၢၣ်သ့ၣ်မနုၤသ့ၣ် ကန့ၣ်ဝံၤလီၤမ့ၢ်နီၤ. အိၣ်ကးန့ၣ် အမိၢ်အပၢ်ဘူးတံၢ်ဆွေမျိုးအဒီပုၢ်ဝဲၢ်အီၤဒီး တအိၣ်နီတဂၤလၢၤက့ဘၣ်မ့ၢ်နီၤ. ခီပညီန့ၣ် အိၣ်တကောင်ကျွဲတဂၤလီၤယါဒီး မၠၣ်ဖိငိၣ်န့ၣ် ခီဖျိလၢအဝဲထံၣ်ဝဲဒၣ် ပှၤမၤတၢ်ဖိ ကိးအိၣ်ကးန့ၣ်မ့ၢ်နီၤ အဖှီၣ်အနးမ့ၢ်နီၤ ဖှီၣ်ယၤတုၤဒၣ်လဲာ်လၢ ဟဲကၠီၤအီၣ်မ့ၤဒၢအီၤဒီးတန့ၢ်မ့ၢ်နီၤ. ယံာ်အီၣ်ယံာ်အီၣ်ဘျီဒုန့ၣ် အဝဲထံၣ်ဒၣ်ကယံာ်အီၣ်ယံာ်အီၣ်ဘျီဒုန့ၣ် အဝဲသးကညီၤဘၣ်ဝဲဒၣ် အိၣ်ကးန့ၣ်ယါဒီး လၢခံဘျီဒုန့ၣ် သထ့ဖိမုၣ်မၠၣ်ဖိငိၣ်န့ၣ် အဝဲမ့ၢ်ဟဲကၠီၤအီၣ်မ့ၤနၤအံၤသ့ၣ်န့ၣ် အဝဲဟဲဆွံလီၤမ့ၤဒီးအပိၢ် ကသူဒီးအပိၢ် အပိၢ်အမိၢ်ယါဒီးနီၤ. မ့ၢ်ဘျီဒုန့ၣ် မၢဝဲဒၣ်အိၣ်ကးန့ၣ် အတၢ်လဲၤဟံးအီၣ်မ့ၤလၢအအိၣ် ဟံးအီၣ်ကသူလၢအအိၣ် ဟဲဆွံလီၤန့ၢ်ဝဲဒၣ်ကသူသ့ၣ်မနုၤသ့ၣ်ကန့ၣ် မးမးလီၤယါဒီးနီၤ. သထ့ဖိမုၣ်မၠၣ်ဖိငိၣ်ဒီး ပှၤမၤတၢ်ဖိအိၣ်ကးအံၤန့ၣ် တုၤလၢယံာ်ထီၣ်ယံာ်ထီၣ်ဘျီဒုဒီး အဝဲသ့ၣ် လီၤဒုးလိာ်သးမ့ၢ်နီၤ ရင်းနှီးလိာ်သး ခင်လိာ်သးန့ၣ်ဘျီဒုန့ၣ် တမ့ၢ်လၢအိၣ်ကးန့ၣ် လဲၤဟံးအီၣ်မ့ၤဘျီဟးက့ၤအီၣ်လၢအလီၢ် လဲၤဟံးအီၣ်ကသူဘျီဟးက့ၤအီၣ်လၢကစၢ်ကျိၤကျါတမ့ၢ်လၢၤဘၣ်မ့ၢ်နီၤ. တဘျီညါအံၤန့ၣ် အပတီၢ်တုၤလၢ သထ့ဖိမုၣ်မၠၣ်ဖိငိၣ်ဒီး ပှၤမၤတၢ်ဖိအိၣ်ကးန့ၣ် ဆ့ၣ်နီၤအီၣ်သကိးမ့ၤလံ. စးထီၣ်ဖဲန့ၣ်ဝံၤအလီၢ်ခံန့ၣ် ပှၤနၤတဲယၤတဲယၤဒီးနီၤ, နနၢ်ဟူတမျိုး ယနၢ်ဟူတမျိုး နၤတဲတမျိုး ယၤတဲတမျိုးဘျီဒုန့ၣ် ဟူထီၣ်သၣ်လီၤတုၤထီၣ်ဝဲဒၣ်လၢ မၠၣ်ဖိငိၣ်အမိၢ်အပၢ် သထ့မုၣ်သထ့ဖုပှၢ်သ့ၣ်အိၣ်ယၤဒီးနီၤ. ဖဲန့ၣ် မၠၣ်ဖိငိၣ်အမိၢ်အပၢ်န့ၣ် အ့န့အီၤလဲၤလိာ်ယၤဒီးနီၤ, နအံၤ ပလုၢ်ဒုးအီၣ်နၤ ပလုၢ်ဒိၣ်ထီၣ်နၤ လၢထူလီၢ်ခူဖီခိၣ်မ့ၢ်နီၤ, လၢတၢ်မျၢ်ပလဲဖီခိၣ်န့ၣ် နအဲၣ်ဒိးဖုလီၤလၢထီကပိာ်ပူၤဟီ, အဲၣ်ဒိးလဲၤဖုလီၤလၢတၢ်အ့ၣ်တၢ်ဆံၣ်ကျါယၤဒီးနီၤ, အမိၢ်ပၢ်န့ၣ် အ့န့အီၤလဲၤလိာ်လီၤယၤဒီးနီၤ. အမိၢ်ဒီးအပၢ်န့ၣ် အဲၣ်ဒိးဝဲဒၣ်လၢအဖိမုၣ်န့ၣ် ပကတဲယၤလဲၣ် ဘၣ်အိၣ်လၢပှၤမၤတၢ် ဖိအကစၢ်တဂၤမ့ၢ်နီၤ, ခီပညီန့ၣ် အိၣ်ခါတံၢ်တံၢ်လီၤ, အိၣ်ဒီးအ့ၣ်ဒံးယ့လီၤ, တဘၣ်လိၣ်လဲၤတဲဃုာ် တဘၣ်လိၣ်လဲၤနုာ်လီၤယီၤဃုာ်, လဲၤတဲလီၤနံၤလီၤအ့ဒၣ်ဘၣ်မ့ၢ်နီၤ. ဖဲန့ၣ်အမိၢ်န့ၣ်တဲအီၤမ့ၢ်နီၤ, မၠၣ်ဖိငိၣ်န့ၣ် အမိၢ်တဲအီၤလၢ တန့ၢ်ဘၣ်နီၤ ဖိမုၣ်နီၤ, မိၢ်မိၢ်တစဲးနီတစဲးဘၣ်ဒၣ်ဝဲအံၤ, နၤန့ၣ် နကဲသထ့ဖိမုၣ်, လၢန့ၣ်တဂၤန့ၣ် အကဲပှၤမၤတၢ်ဖိ, အပတီၢ်လီၤဖုၣ်, တၢ်ကူၣ်ဘၣ်ကူၣ်သ့တအိၣ်မနုၤတအိၣ် တကျၢၤတၢ်နီတမံၤဘၣ်န့ၣ်, အပတီၢ်တအိၣ်မနုၤတအိၣ် အဆင့်တန်းတအိၣ်ဘၣ်န့ၣ်, မိၢ်မိၢ်တစဲးနီတစဲးဘၣ်. အမ့ၢ်နီၤ ဖိမုၣ်, နမိၢ်တဲဒၣ်န့ၣ်ဘၣ်, ပပၢ်နၤအံၤသ့ၣ်န့ၣ် ပပၢ်တစဲးဘၣ်. ဖိမုၣ်, နဆိကမိၣ်လီၤက့ၤနတၢ်အိၣ်မူတထံၣ်ဧါ. နတၢ်အိၣ်မူအပတီၢ်န့ၣ် ပှၤကျဲဘံလါမံၤအပတီၢ်ဧါ. ပဆၢနၤလၢကၠိ ပဆၢနၤလၢကီၢ်န့ၣ် အပတီၢ်လၢနကဘၣ်ဟဲဃုထၢတၢ်လၢပှၤကျဲဘံလါမံၤအပတီၢ်ကါအံၤလီၤဧါ. တၢ်ဟူထီၣ်သၣ်လီၤသ့ၣ်တဖၣ်အံၤ တၢ်ဂ့ၢ်ဝဲအံၤန့ၣ် ပပၢ်သမူသကိး, ပပၢ်ဖံးသကိးမၤသကိးတၢ်သ့ၣ်တဖၣ်န့ၣ်န့ၣ် အမ့ၢ်နၢ်ဟူန့ၣ် ပပၢ်ကပာ်မဲာ်ဒ်လဲၣ်, ပပၢ်ကဘၣ်ပာ်မဲာ်ပာ်နါဒ်လဲၣ်ဟါ. အဃိသတးန့ၣ် ပပၢ်အဲၣ်ဒိးတဲနၤ, ဖိမုၣ်ဧၢ, နဆၢတဲာ်တၢ်ဘၣ်လံက့ၤ, နတၢ်ကူၣ်ဘၣ်ကူၣ်သ့အိၣ်ဒီးနၤလၢလၢပှဲၤပှဲၤလံက့ၤဒီး နကြၢးသ့ၣ်ညါလီၤသၢ. မ့ၢ်ပၢ်, အမိၢ်ပၢ်ဒူအီၤကလၤအီၤအ့န့အီၤဝံၤ ကယံာ်တနွံလီၤမးနီၤ, ခီပညီန့ၣ် အဝဲအိၣ်ဂၢၢ်ညီတနွံက့ၤယါဒီးနီၤ, မၠၣ်ဖိငိၣ်န့ၣ် အဝဲတမၤဃုာ်လၢ အိၣ်ကးလၢၤဘၣ်မးနီၤ, အဝဲအိၣ်ဝဲဒၣ်က့က့စ့စ့, အဝဲအိၣ်ယံၤထီၣ်ဝဲဒၣ်ဒီး ပှၤမၤတၢ်ဖိအိၣ်ကးန့ၣ် ယံာ်ထီၣ်ဝဲဒၣ်လၢအနွံက့ၤနီၤ. တုၤလၢခံဘျီဒုန့ၣ် မၠၣ်ဖိငိၣ်ဒီးအိၣ်ကးန့ၣ် အီၣ်သကိးမ့ၤဒီးလံနီၤ, အဝဲက့ၤအီၣ်သကိးဒီးမ့ၤဒီးလံ. မၠၣ်ဖိငိၣ်န့ၣ် လီၤဂာ်ဒ်သိးဒီး အဝဲဘၣ်ပၢၤလီၤအသးမးနီၤ, အဝဲဘၣ် control လီၤအသးလၢအကဲသထ့ဖိမုၣ်န့ၣ် လီၤဂာ်ဒ်သိးဒီး အတၢ်ဃံးဘၣ်အီၤမးနီၤ. အဝဲအဲၣ်ဒိးအိၣ်သး free free အဲၣ်ဒိးအိၣ်သးလိၤလိၤလၢ်လၢ်မးနီၤ. မၠၣ်ဖိငိၣ်န့ၣ် အဝဲမ့ၢ်အီၣ်သကိးမ့ၤဒီး ကိးအိၣ်ကးန့ၣ် အဝဲပလၢၢ်ဘၣ်ဝဲဒၣ်ဒ်သိးဒီး အတၢ်လိၤလးဘၣ်အီၤမးနီၤ, ဒီးနံၤဒီးအ့, တဲလီၤနံၤတဲလီၤအ့ဒၣ်သ့ၣ်မးနီၤ, ခီပညီန့ၣ် တၢ်စၢဃာ်တအိၣ်နီတမံၤဘၣ်ယၤဒီးနီၤ. အဝဲမ့ၢ်တဲသကိးဘၣ်တၢ်ဒီး ပှၤမၤတၢ်ဖိကိးအိၣ်ကးတဘျီလၢ်လၢ်န့ၣ် လီၤဂာ်ဒ်သိးဒီး အဝဲဒိးန့ၢ်ဘၣ်က့ၤ လၢဒိၣ်ထီၣ်သီခါ ထီၣ်ကၠိခါမးနီၤ, လၢညါဘီၣ်ခါ, ခီပညီန့ၣ် လိၤလိၤလၢ်လၢ်. မ့မ့ၢ်လၢမၠၣ်ဖိငိၣ်ဟီဒုန့ၣ် အရ့ဝဲဒၣ်အိၣ်ကးဒ်သိးဒီး သကိးတဂၤလီၤမးနီၤ, ခီပညီန့ၣ် ယံာ်ယံာ်နံၤနံၤလီၤ, လီၤလီၤဒုးဒုးလီၤယၤဒီးနီၤ. ဘၣ်ဆၣ်သနာ်က့ မ့မ့ၢ်လၢအိၣ်ကးဟီဒုန့ၣ် အဝဲရှ့ဝဲဒၣ်မးနီၤ, ခီပညီန့ၣ် အဝဲ ပာ်သူၣ်ပာ်သးဘၣ်ဝဲဒၣ်လၢ မၠၣ်ဖိငိၣ်န့ၣ် အကဲသထ့အဖိမုၣ်မးနီၤ, ပှၤတၢ်အိၣ်တၢ်ယၢၤအတၢ်မၤကစၢ်အဖိမုၣ်က့ၤ. ခီဖျိလၢတၢ်ဂ့ၢ်တခါအံၤအဃိသတးန့ၣ် အဝဲသ့ၣ်ခံဂၤအံၤန့ၣ် ညီနုၢ်န့ၣ် ဘၣ်တဲအါလိာ်သးတၢ်မးမးလီၤမးနီၤ. တဘျီလၢ်လၢ်လၢအဝဲသ့ၣ်မ့ၢ်တဲအါလိာ်သးတၢ်နာ်က့သ့ၣ်န့ၣ် မၠၣ်ဖိငိၣ်န့ၣ် အဝဲဘၣ်စးထီၣ်တဲအါတၢ်ဆိကတၢၢ်လီၤ. ကယဲၢ်မ့ၢ်မၠၣ်ဖိငိၣ်တဲ မၠၣ်ဖိငိၣ်အ့န့အီၤသ့ၣ်တဖၣ်န့ၣ် ကိးအိၣ်ကးန့ၣ် ဘၣ်ဆိလီၤခိၣ်ဘျီဒုဒီး ဘၣ်ကနၣ်ဝဲဒ်န့ၣ်နီၤ. တုၤလၢအနံၣ်အလါယံာ်ထီၣ်ဘျီဒုန့ၣ် မၠၣ်ဖိငိၣ်အမိၢ်ပၢ်န့ၣ် ကရဲၣ်ကျဲၤန့ၢ်ဃာ်ဝဲဒၣ်မၠၣ်ဖိငိၣ်အသးသမူတံၤသကိးယါဒီးနီၤ, ခီပညီန့ၣ် ကဃုပာ်န့ၢ်ဝဲဒၣ် မၠၣ်ဖိငိၣ်အဝၤယါဒီး တုၤလၢမၠၣ်ဖိငိၣ်န့ၣ် အသ့ၣ်ညါဘၣ်ဝဲဒၣ်လၢအမိၢ်အပၢ်န့ၣ် ကဃုန့ၢ်အီၤသးသမူတံၤသကိးလီၤမးနီၤ, ကဒုးအဲၣ်အီၤအဝၤလီၤန့ၣ် မၠၣ်ဖိငိၣ်န့ၣ် အဝဲဖုးဘၣ်အသးဆၢဖုးနၤတဲဝဲဒၣ်. လီၤဂာ်ဒ်သိးဒီးပှၤမံကမၣ်သးတဂၤ နီၣ်ထီၣ်သးဖုးသံပျီၢ်ဃီမးနီၤ. အမိၢ်ပၢ်ကျဲၤန့ၢ်အီၤပိာ်ခွါတဂၤန့ၣ် အဝဲကွၢ်တဂ့ၤက့ဘၣ်, အဝဲသးတအိၣ်က့ဘၣ်. ဘျီဒုန့ၣ် ပှၤလၢအဝဲကွၢ်ဝဲဒၣ်ဂ့ၤတဂၤ, ပှၤလၢအဝဲအဲၣ်ဘၣ်တဂၤန့ၣ် နာ်က့သ့ၣ်န့ၣ် အမိၢ်ပၢ်တမ့ၢ်လၢကဘၣ်သးက့ဘၣ်. အဃိသတးန့ၣ်နီၤ မၠၣ်ဖိငိၣ်န့ၣ် အဝဲဆဲးနၢ်က့ၣ်ထီၣ်သးဘျီဒုန့ၣ်နီၤ အဝဲဃုထၢဝဲဒၣ်ကျဲတဘိမးနီၤ. ကၠီအိၣ်ကးဧၢ, အဝဲဒၣ်ယသကိးမုၣ်တဂၤ, အဝဲကအဲၣ်ဒိးဘှီထီၣ်အဟံၣ်မး, ကအဲၣ်ဒိးတ့ဂ့ၤထီၣ်က့ၤအဟံၣ်အဃိသတးန့ၣ်, ခဲမဟါန့ၣ် လဲၤကွၢ်န့ၢ်အီၤတထံၣ်နီၤ. မ့မ့ၢ်လၢအိၣ်ကးဟီဒုန့ၣ်, မ့ၢ်ယၤဒီးနီၤ, မ့ၢ်ယၤဒီးသထ့မုၣ်ဧၢ, ဒ်ညီနုၢ်န့ၣ် အဝဲသ့ၣ်လဲၤသကိးက့ၤသကိးဒ်န့ၣ်မးမးလီၤမးနီၤ, ဘၣ်ဃးဒီးတၢ်ဖံးတၢ်မၤဂ့ၢ် ဘၣ်ဃးဒီးတၢ်တ့ထီၣ်တၢ်သူၣ်ထီၣ်ဘှီထီၣ်ဂ့ၢ်န့ၣ် အဝဲသ့ၣ် လၢတၢ်ဖံးတၢ်မၤဖီခိၣ်န့ၣ် လဲၤသကိးက့ၤသကိးမးမးလီၤအဃိသတးန့ၣ် ပှၤတပာ်သူၣ်ပာ်သးဘၣ်နီတမံၤဘၣ်ယၤဒီးနီၤ. အနီၢ်ကီၢ်တခီဒုန့ၣ် ကအိၣ်ကးန့ၣ် လီၤဂာ်ကၢ်သိးဒီး တဲဝဲဒၣ်ကၢ်သိးဒီးလၢၢ်ထူၣ်တထူၣ်လီၤ. ပှၤဟဲတုၢ်ဘၣ် ပှၤထွဲဘၣ် ပှၤထူဘၣ်နၤအံၤသ့ၣ်န့ၣ် အဟိးထီၣ် နီၢ်ကစၢ်န့ၣ် ကဘၣ်ဟိးထီၣ်မးနီၤ. လၢၢ်ထူၣ်နၤအံၤသ့ၣ်န့ၣ် ပှၤတုၢ်ပှၤလဲၤ ပှၤမၤဟူးမ့ၢ်ယံာ်ထီၣ်န့ၣ် ကဘၣ်ဟိးထီၣ်. အခါအံၤဟီဒုန့ၣ် အဝဲနာ်မ့ၢ်ဒံးလၢၢ်ထူၣ်ဒံးမးနီၤ. အကဲလၢၢ်ထူၣ်တထူၣ်လၢအဟိးတသ့ဘၣ်ဘၣ်ဒီး အဃိသတးန့ၣ် မၠၣ်ဖူငိၣ်န့ၣ် အဝဲကူၣ်ထီၣ်ဝဲဒၣ်ဘျီဒုန့ၣ် ဃုထၢဝဲဒၣ်ကျဲတဘိအံၤယၤဒီးနီၤ. အဝဲလဲၤကိးဝဲဒၣ် အိၣ်ကးလၢဟံၣ်ကရၢၢ်ဖးဒိၣ်တဖျၢၣ်အပူၤဘျီဒုန့ၣ် သထ့ဖိမုၣ်မၠၣ်ဖူငိၣ်န့ၣ် အဝဲပ့ၤတံၢ်ဃာ်ဝဲဒၣ်ဟံၣ်ကရၢၢ်အကြဲးအပဲတြီအသီးနီၢ်ကၢ်ဒံး. မ့မ့ၢ်လၢ ကအိၣ်ကးဟီဒုန့ၣ် အဝဲတသ့ၣ်ညါတၢ်နီတမံၤဘၣ်. အဝဲဆိကမိၣ်ဝဲဒၣ်လၢ သထ့ဖိမုၣ်မၠၣ်ဖူငိၣ်တဲအီၤလၢ လဲၤကွၢ်ပှၤဟံၣ်ကဘၣ်ဘှီဖဲလဲၣ်ဖဲလဲၣ်မးနီၤ. ဒီးအဝဲဟးဃုကွၢ်ဝဲဒၣ်လၢဟံၣ်ပူၤန့ၣ် မ့ၢ်ကဘၣ်ဘှီအလီၢ်အိၣ်ဖဲလဲၣ်ဖဲလဲၣ်ဒီး အဝဲဟးပာ်တရံးကွၢ်ဝဲဒၣ်ဟံၣ်တဖျၢၣ်အံၤယၤဒီး အိၣ်ကးန့ၣ် ကွၢ်ဃီၤဒၣ်လၢ မၠၣ်ဖူငိၣ်အိၣ်ဘျီဒုန့ၣ် တမ့ၢ်ဘၣ်, မၠၣ်ဖူငိၣ်, နတဲနသကိးကဘှီဟံၣ်မ့ၢ်ဧါ, နသကိးမး. မ့မ့ၢ်လၢမၠၣ်ဖူငိၣ်ဟီဒုန့ၣ် ဟဲလၢအံၤ, ယသကိးမုၣ်အိၣ်လၢတၢ်ကိးပူၤန့ၣ် တုၤလၢအလဲၤနုာ်လီၤလၢဟံၣ်တဖျၢၣ်အပူၤဘျီဒုန့ၣ်နီၤ, လၢအဲၣ်ခါပှၤအိၣ်ဘှံးအိၣ်သါပှၤဆ့ၣ်နီၤအိၣ်ဘှံးအလီၢ်န့ၣ် အတထံၣ်ပှၤနီတဂၤဘၣ်အဃိသတးဒီး ကအိၣ်ကးန့ၣ် အဝဲကၠီၣ်ထံသးယၤဒီးနီၤ, မ့ၢ်ကလဲၤဟီလဲၣ်, ဒီးကဟဲဘှီဟံၣ်ဒီးဟံၣ်ကစၢ်ဒီးတအိၣ်ကလဲၣ်. ကၠီအိၣ်ကးဧၢ, မ့ၢ်မၠၣ်ဖူငိၣ်, ကၠီအိၣ်ကး, ယကတဲနၤကနၣ်မ့ၢ်ထံ, နီၢ်ကီၢ်ကၢ်န့ၣ်ယၤ, ဖူ, ယဟဲအီၣ်ဃုာ် ယဟဲစံၣ်ကၠီနၤ, ယဟဲစံၣ်ကၠီနၤလီၤ. ဟါ, ကအိၣ်ကးန့ၣ် တုၤဖဲန့ၣ်လံမးန့ၣ် အဝဲဆိကမိၣ်ဝဲဒၣ်လၢမၠၣ်ဖူငိၣ်တဲကလံၤတဲကလိၣ်အီၤ တဲဂဲၤလိာ်ကွဲအီၤလီၤမးနီၤ. အိၣ်ကးန့ၣ် တဲက့ၤဝဲဒၣ်မၠၣ်ဖူငိၣ်လၢ တမ့ၢ်ဘၣ်, မၠၣ်ဖူငိၣ်, နၤန့ၣ်နတဲလီၤနံၤဒၣ်ဖးကဲညါနီၤ. တုၤလၢဆၢကတီၢ်ကၢအံၤလံမးန့ၣ် နတဲလီၤနံၤဒၣ်ဒံး. အဝဲသ့ၣ်ခံဂၤနံၤကဝဲၢ်ပျီၢ်ကဒီးထီၣ်ဝဲဒၣ် တပြၢဃီဒ်သိးသိးယါဒီးနီၤ. ဖဲန့ၣ် မ့မ့ၢ်လၢမၠၣ်ဖူငိၣ်အီၤဒုန့ၣ် အဝဲနံၤဝဲဒၣ်ဝံၤလီၤဒုန့ၣ် မၠၣ်ဖူငိၣ်တဂၤအံၤ အမဲာ်သၣ်ဂၢၢ်ထီၣ်က့ၤဝဲဒၣ်တထံၣ်ဃီ. ကၠီအိၣ်ကးဧၢ, ယတဲနၤနီၢ်ကီၢ်လီၤ. ယဟဲစံၣ်ကၠီနၤလီၤ. ယအီၣ်ဃုာ်န့ၢ်နၤလီၤ. နတနာ်ယၤ. ဖဲန့ၣ်မး ကၠီအိၣ်ကးန့ၣ် လီၤဂာ်ကၢ်သိးဒီး အဝဲတနာ်ဒံးဘၣ်နၤဧၢ, ဒီးအမဲာ်ချံဘံၣ်ကၠီၣ်ဘံၣ်ကၠီၣ်လီၤဒုန့ၣ် အဝဲကွၢ်ထံကွၢ်ယိာ်ဘၣ်ဒံး မၠၣ်ဖူငိၣ်န့ၣ် ဝံၤဘျီဒုန့ၣ်နီၤ, မၠၣ်ဖူငိၣ်န့ၣ် တဲဝဲဒၣ်, ကၠီအိၣ်ကး, ဟဲဆ့ၣ်နီၤလၢအံၤသု. မ့မ့ၢ်လၢအိၣ်ကးအီၤဒုန့ၣ် အဝဲလဲၤဝၢ်လီၤဆ့ၣ်နီၤဝဲဒၣ်လၢမၠၣ်ဖူငိၣ်ဒုးနဲၣ်အီၤအလီၢ်န့ၣ်မးနီၤ, လဲၤဆ့ၣ်နီၤဝဲဒၣ်တကူးတြိၤယါဒီး, ကကါအံၤ ကၠီအိၣ်ကး, ယမိၢ်ဒီးယပၢ် အကဒုးခါယၤဒီးပှၤဃၣ်ဃၢၤတဂၤ, ပှၤတဂၤန့ၣ်အမံၤလၢ ကၠီစီၤမျိုးထွန်းလီၤ. ပှၤတဂၤန့ၣ် ယတအဲၣ်ဒိးဟံးအီၤဘၣ်, ယကွၢ်အီၤဒီးတဂ့ၤယ့ၢ်ဘၣ်, ယသးတအိၣ်အီၤနီတစဲးဘၣ်. ဘျီဒုန့ၣ် ယကွၢ်က့ၤလၢနၤတခီဒီး ကၠီအိၣ်ကး နၤနၤအံၤသ့ၣ်န့ၣ် နအဲၣ်ယၤနၤအံၤသ့ၣ်န့ၣ် နတတဲဖျါဘၣ်မး, နတထုးထီၣ်တဲယၤဘၣ်, နတသံကွၢ်ယၤနီတမံၤဘၣ်အဃိသတးန့ၣ် ယဘၣ်ရဲၣ်ကျဲၤဒၣ်ဝဲအံၤလီၤ. နီၢ်ကီၢ်ကၢ်န့ၣ် ဖူအဲၣ်န့ၣ် ကၠီအိၣ်ကးလီၤ. ဖူန့ၣ်ဖူဘၣ်သးအိၣ်လၢကၠီအိၣ်ကးကပၤထီဘိလီၤ. ခီဖျိလၢမၠၣ်ဖူငိၣ်အတၢ်ကတိၤတထံၣ်အဃိသတးန့ၣ်နီၤ, အိၣ်ကးတဂၤ အမဲာ်အနါသ့ၣ်တဖၣ်ဟဲကရံၣ်ထီၣ်မးလီၤနီၤ. ခီပညီန့ၣ် အဝဲသူၣ်ခုသးခုဝဲဒၣ်ဖးဒိၣ်ယၤဒီး ယသ့ၣ်ညါမး, ယမ့ၢ်အိၣ်ခိးတုၤလၢ နကတဲဖျါထီၣ်ယၤနၤအံၤသ့ၣ်န့ၣ် တမ့ၢ်လၢနကတဲဘၣ်. နီၢ်ကီၢ်ကၢ်ဒုးတၢ်ဂ့ၢ်ဝဲအံၤန့ၣ် ယဘၣ်ကြၢးတဲဆိနၤမး ယကြၢးမၤမး. ဘၣ်ဆၣ်သနာ်က့လၢန့ၣ် နၤအံၤသ့ၣ်န့ၣ် ယမိၢ်ဒီးယပၢ်နၤအံၤသ့ၣ်န့ၣ် အဝဲ ကျဲၤဆူၣ်န့ၣ် ကျဲၤဆူၣ်ဒၣ်လဲာ်လီၤမး. အဃိသတးန့ၣ် ယဘၣ်မၤတၢ်ရဲၣ်တၢ်ကျဲၤဝဲအံၤ ယဘၣ်ဟဲတီၢ်စံၣ်တီၢ်ခူသူၣ်နၤလၢကါဘျီဒုဒီး ဘၣ်အီၣ်ဃုာ်နၤကါအံၤလီၤမး ကၠီအိၣ်ကး. ကၠီအိၣ်ကးဧၢ, ဖူကတဲနၤနီၤ, ဖူကတဲနၤသပှၢ်ကတၢၢ်လီၤ. ကၠီအိၣ်ကး, ဖ ဖူအဲၣ်နၤ. ဟါ မ့မ့ၢ်လၢဖူဟီဒုန့ၣ် လီၤဂာ်ကၢ်သိးဒီးအသးတထီလၢၤဘၣ်မးနီၤ. တမ့ၢ်ဘၣ် ကၠီအိၣ်ကးနၤတဂၤအံၤ, ယမ့ၢ်တဲနၤတၢ်တမံၤမံၤအီၤဒီးနမၤဟါ, ခံမံၤမံၤအီၤဒီးနမၤဟါလီၤ. နတဲတၢ်လၢအဃၣ်ဃၢၤတသ့နီတမံၤလၢၤယၤ. ကကၢ်အံၤမး ကၠီအိၣ်ကး, မၠၣ်ဖိငိန့ၣ် အကလုၢ်လီၤစၢ်ထီၣ်လံနၤ. ကၠီအိၣ်ကး, လၢနၤမး, နတၢ်ပာ်သူၣ်ပာ်သးလၢယဖီခိၣ်အိၣ်ဒ်လဲၣ်. မ့မ့ၢ်လၢကၠီအိၣ်ကးအီၤဒုန့ၣ် အဝဲလဲၤစံၣ်ထံၣ်တမှံဝဲဒၣ်လၢ နီၢ်ဖူငိအပၢ်အမဲာ်သၣ်လီၤ. ဘၣ်မနုၤဃိလဲၣ် တၢ်အသထ့ဘျီဒုဒီး အဝဲပျံၤဘၣ်ဝဲဒၣ်က့ၤ တမ့ၢ်ဧါ, ပာ်ကဲအီၤဒီးပာ်ကဲက့ၤနီၤ. ဘၣ်မနုၤဃိလဲၣ်န့ၣ် တၢ်လၢအကၠီအိၣ်ကးန့ၣ် အဝဲသ့ၣ်ညါဃာ်ဝဲဒၣ်အသထ့ဂ့ၢ်ကနၤလီၤ. အသထ့တဂၤအံၤန့ၣ် မ့ၢ်ဂ့ၤလံန့ၣ် နဃုတညီဘၣ်နီၤ, ပှၤသူၣ်ဂ့ၤသးဝါဒ်သိးသထ့အံၤတအိၣ်ခံဂၤဘၣ်. မ့ၢ်အၢလံဘျီဒုန့ၣ်နီၤ, ပှၤအၢဒ်သိးသထ့အံၤနာ်က့သ့ၣ်န့ၣ် တအိၣ်ခံဂၤဘၣ်. အိၣ်ကးန့ၣ် တဲက့ၤဝဲဒၣ်ဖူလၢ ဖူဧၢ, နမၤတၢ်ကါအံၤဒု ယဆိကမိၣ်လၢ တကြၢးဘၣ်ပၠးလဲၣ်. အါ, ကၠီအိၣ်ကး, တလိၣ်နတဲက့ၤယၤဒ်န့ၣ်ဘၣ်, ယကနၤန့ၣ်တဲ, နအဲၣ်ယၤမ့ၢ်နတအဲၣ်ယၤဘၣ်လဲၣ်. အဲၣ်, အဲၣ်ဒုးအဲၣ်ဝဲယၤ, အၢဒီး ဝံၤလံတမ့ၢ်ဧါ, နအဲၣ်ယၤဒီး ဝံၤလီၤတမ့ၢ်ဧါ, ကၠီအိၣ်ကး. နီၢ်ကီၢ်န့ၣ် ဟံၣ်ဖိဃီဖိတဖျၢၣ် ပကသူၣ်ထီၣ်န့ၣ် လိၣ်တၢ်အဲၣ်တၢ်ကွံလီၤတမ့ၢ်ဧါ, တၢ်ဃၣ်ဃၢၤလိၣ်ဒံးမနုၤဒ်လဲၣ်. ကကါန့ၣ်ဒုး တမ့ၢ်ဒံးက့ၢ်ဘၣ်ဖူဧၢ, ဖူ, ယတၢ်အိၣ်မူန့ၣ် နသ့ၣ်ညါလီၤတမ့ၢ်ဧါ. ယၤန့ၣ် ယကဲဝဲဒၣ်ပှၤဖှီၣ်ဖိတဂၤ, တုၤဒၣ်လဲာ်လၢမတဂၤမးတအဲၣ်ဒိးမၤဘူးယၤဘၣ်. နပၢ်န့ၣ်တဲတဂ့ၤ, ပှၤဂုၤပှၤဂၤလၢ သထ့ဖိလၢအတၢ်အိၣ်တၢ်ယၢၤတစဲးတမှဲၤဖိသ့ၣ်တဖၣ်န့ၣ်မးန့ၣ် တအဲၣ်ဒိးကနၣ်ဃုာ်ယၤဘၣ်. တမ့ၢ်လၢပှၤကဘၣ်သူၣ်ဘၣ်သးန့ၣ်ဒီးပှၤဖိပှၤလံၤနီတဂၤဘၣ်. တၢ်သ့ၣ်တဖၣ်အံၤတလိၣ်ဘၣ်ကၠီအိၣ်ကး, ကၠီအိၣ်ကးအဲၣ်ယၤ, ဖူအဲၣ်ကၠီအိၣ်ကး, ဝံၤလီၤတမ့ၢ်ဧါ. ယဲယကဲမုၣ်ကနီၤ, နကဲဖိသၣ်ခွါဒီး ပအဲၣ်လိာ်သး ပပေါင်းလိာ်သးန့ၣ် အကဲတၢ်ကမၣ်ဧါ. ကၠီအိၣ်ကး, ကွၢ်ဖူမဲာ်သၣ်ထံထံနီတထံၣ်ဧါ, နဟးကွၢ်မနုၤဒ်လဲၣ်, ကွၢ်ဖူမဲာ်နီတထံၣ်ဧါ. ကၠီအိၣ်ကး, ဖူကတဲနၤနီၤ, စးထီၣ်မုၢ်တနံၤညါအံၤဒီးခါဆူမဲာ်ညါန့ၣ် ပကစးထီၣ်သူၣ်ထီၣ်ပတၢ်အိၣ်မူဒ်သိးသိးနီၤ, နီၤကၠီအိၣ်ကးနီၤ. ကၠီအိၣ်ကးန့ၣ် မ့ၢ်အကျၢၢ်ကျးလီၤဘၣ်အခိၣ်ဧါ, မ့ၢ်အဂံၤဂုၤဘၣ်အခိၣ်ဧါမးန့ၣ် အတသ့ၣ်ညါဝဲဒၣ်လၢၤဘၣ်. တၢ်လၢအဝဲသ့ၣ်ညါတခါအီၤဒုန့ၣ် မၠၣ်ဖူငိၤတဂၤ ဟဲနုာ်လီၤဝဲဒၣ်လၢအသးနါပှၢ်လိၤဒီး မံနီၤဝဲဒၣ်လၢအသးနါပှၢ်လိၤလံ. ဝၤဧၢ, ဝဲဆၢထၢၣ်ဟီသု, တနံၤညါအံၤ ပကဘၣ်လဲၤဟ့ၣ်လီၤဆိစယဲၣ်တဝာ်ယၤ. မ့မ့ၢ်လၢ အိၣ်ကးဟီဒုန့ၣ် အဝဲ နီၣ်ထီၣ်က့ၤသးလၢအတၢ်ဆိကမိၣ်လၢအတၢ်မံမီၢ်ပူၤသ့ၣ်တဖၣ်န့ၣ်လီၤ. အဝဲသ့ၣ်ဒီမိၢ်ဝၤခံဂၤအံၤ ဂဲၤဆၢထၢၣ်ဘျီဒုန့ၣ် လုၢ်ထံလုၢ်နိ အီၣ်ဝဲဒၣ်ဂီၤတၢ်အီၣ်ဝံၤဘျီဒုန့ၣ် အဝဲသ့ၣ်ဒီမိၢ်ဝၤခံဂၤစးထီၣ်ဟးထီၣ်ဝဲဒၣ်န့ၣ်နီၤ. ဝဲမုၢ်ဂၤခ့လၢဧၢ, ပလဲၤလီၤယၤ. မ့မ့ၢ်လၢမုၢ်ဂၤခ့လၢဟီဒုန့ၣ်နီၤ ကၠီထီၣ်ဝဲဒၣ်ဒီးအထၢၣ်တဖျၢၣ်ဒီး ဟးထီၣ်ဝဲဒၣ်စ့ၢ်ကီးန့ၣ်လီၤ. မိၢ်ဧၢ, လီၤဂာ်ဒ်သိးဒီး မၢ်ခ့လၢအဖိခွါန့ၣ် အဟဲတဲအီၤတၢ်တမံၤနၤ. မ့မ့ၢ်လၢမၢ်ခ့လၢဟီဒုန့ၣ် ပကတဲယၤလဲၣ် ပကွၢ်ကၠိလၢယံၤဟီဒု လီၤဂာ်ဒ်သိးဒီး အဝဲတြီဝဲဒၣ်ဒီးအစုဘျီဒုန့ၣ် ခီပညီန့ၣ် အဝဲသ့ၣ်ဒီဖိမိၢ်ခံဂၤန့ၣ် တဲအါလိာ်သးတၢ်တစဲးဖိယၤဒီးနီၤ, လီၤဂာ်ဒ်သိးဒီး တဲခူသူၣ်ခူလံာ်တၢ်တခါယၤဒီးနီၤ, မ့မ့ၢ်လၢအဖိဟီဒုန့ၣ် အတၢ်တြီအီၤတခါခါယၤဒီး ဖဲန့ၣ် ဟီၣ်ခိၣ်ကစၢ်ပှဲၤစါ မၢ်ခ့လၢအဖိခွါန့ၣ်မ့ၢ်နီၤ, အတၢ်တဲအီၤလၢ မိၢ်ဧၢ, နမ့ၢ်တတဲဘၣ်ဒီးယကတဲနီၤ. အဲ ဖိခွါ မၤဖၠူ, မ့ၢ်နဘၣ်က့ၢ်မနုၤဒ်လဲၣ် မိၢ်တဲ. တမ့ၢ်ဘၣ်မိၢ်ဧၢ, တၢ်လၢပဖံးတၢ်မၤတၢ်မၤတခါဂ့ၤတခါဂ့ၤန့ၣ် အရ့ဒိၣ်ကတၢၢ်န့ၣ် ပမံၤတဖျၢၣ်လီၤတမ့ၢ်ဧါ. ပမံၤမ့ၢ်ဟးဂီၤ ပမံၤမ့ၢ်ဘၣ်ဒိလံန့ၣ် လၢခံန့ၣ် မတဂၤမးနာ်အီၣ်ဘၣ်တဘူၣ်လၢၤဘၣ်. တၢ်သ့ၣ်တဖၣ်အံၤနသ့ၣ်ညါက့ၤဒီးမိၢ်. တမ့ၢ်ဘၣ်ဖိခွါ, နအိၣ်ဘၣ်ဃဲး, နဟဲဖျဲးယပှဲၤတဂ့ၤနီၤ. ပမ့ၢ်န့ၢ်ပှဲၤအလုၢ်အပှ့ၤသ့ၣ်တဖၣ်အံၤမး ပအိၣ်ထီၣ်အိၣ်လီၤပအီၣ်ပအီဂီၢ်အဆင်ကပျ့ၣ်တမ့ၢ်ဧါ မိၢ်တဲ. နအိၣ်ဘၣ်ဃဲးတထံၣ်ဧါ. အါ မိၢ်ဧၢ, ဒ်လဲၣ်ဒ်လဲၣ်ဂ့ၤဒုး, အီ, ကၠီဧၢ, ဝံသးစူၤ, ဟဲစံၣ်လီၤဝဲလၢအံၤနီတကၠိၢ်ဖိမး, ယအဲၣ်ဒိးတဲပျးနၤတၢ်အိၣ်တခါ. မုၢ်ဂၤပွဲစားဒေါ်ခင်လှအဖိခွါမောင်ဖြူန့ၣ်နီၤ, တဲဝဲဒၣ်အိၣ်ကးဒ်န့ၣ်ဘျီဒုန့ၣ် လီၤဂာ်ဒ်သိးဒီး ကအဲၣ်ဒိးတဲပျးဝဲဒၣ်တၢ်ဂ့ၢ်တၢ်ကျိၤတခါခါ. မ့မ့ၢ်လၢအိၣ်ကးဒီးမၠၣ်ဖိငိၤအဒီမိၢ်ဝၤခံဂၤအံၤဟီဒုန့ၣ်နီၤ, အဝဲသ့ၣ်ကွၢ်ဝဲဒၣ် ကလဲၤဟီလဲၣ်နီၤ, မုၢ်ဂၤမၢ်ခင်လှဒီးဖိခွါခံဂၤအံၤ မ့ၢ်တဲအါလိာ်သး မ့ၢ်ညံစ့ၢ်လိာ်သးမနုၤဒ်လဲၣ်နီၤ. အဃိသတးန့ၣ် အဝဲသ့ၣ်ဒီမိၢ်ဝၤခံဂၤဟဲစံၣ်လီၤဝဲဒၣ်ဒ်သိးသိးန့ၣ် အိၣ်ကးန့ၣ် အဝဲစံၣ်လီၤလၢကါဝံၤဘျီဒုန့ၣ် တဲဝဲဒၣ်မုၢ်ဂၤပွဲစားဒေါ်ခင်လှအဖိခွါ, တဲသုပုၢ်ဒ့, နကတဲကၠီသ့ၣ်မနုၤဒ်လဲၣ်. အီ, ကကအံၤလီၤကၠီဧၢ, နသုကပှ့ၤဝဲဒၣ်တၢ်လီၢ်တက့န့ၣ်မ့ၢ်ဧါ, ဟီၣ်ခိၣ်လီၢ်တကွဲးန့ၣ်တမ့ၢ်ဧါ. နသုတချုးပှ့ၤဘၣ်ဒီး ကြၢးလၢနသုသ့ၣ်ညါဘၣ် ဟီၣ်ခိၣ်တက့အံၤ ရာဇဝင်မ့ၢ်နီၤ, အဂ့ၢ်အကျိၤတစဲးဖိက့ၤတမ့ၢ်ဧါ. အီ, ကလဲၤပုၢ်ဒ့နတဲ ဟီၣ်ခိၣ်တက့အံၤအဂ့ၢ်အကျိၤန့ၣ်, ဖဲန့ၣ်နီၤ မုၢ်ဂၤဒေါ်ခင်လှန့ၣ် ဟဲနုာ်လီၤဝဲဒၣ်လၢ တၢ်ကဆိးဘျီဒုန့ၣ်, ဖိဒိၣ်မုၣ်ဖိဒိၣ်ခွါသ့ၣ်ဧၢ, တဘၣ်နီတမံၤဘၣ်, ယဖိခွါန့ၣ်ဧါ, အဝဲတဲကမၣ်တၢ်လီၢ်တၢ်ကျဲအလီၢ်တၢ်လီၤ. တမ့ၢ်တၢ်တကွဲးလၢနသုကပှ့ၤန့ၣ်ဘၣ်, လၢဃၣ်ဃၢၤတကွဲးဟီ, တမ့ၢ်တၢ်နီတမံၤဘၣ်. ကဲ, ဖိခွါမောင်ဖြူ, လဲၤဟီ, တၢ်မၤအိၣ်န့ၣ်လဲၤဟီ. အါမိၢ်, တန့ၢ်ဘၣ်. မိၢ်ဧၢ, မၤကၢ်န့ၣ်တဂ့ၤ, တဂ့ၤဘၣ်, ခဲကိးမးန့ၣ် ပမံၤကဟးဂီၤ. ကကအံၤကၠီ, ယကတဲပျးနၤ, တၢ်လီၢ်တက့အံၤ နတချုးပှ့ၤဘၣ်န့ၣ် နကြၢးဃုသ့ၣ်ညါအီၤလီၤ. လၢညါခါန့ၣ် တၢ်လီၢ်တက့ကရၢၢ်တဖျၢၣ်အံၤန့ၣ် ပှၤကိးဝဲဒၣ်အမံၤလၢကျီၢ်ကရၢလီၤ. တၢ်လီၢ်တက့လၢနသုကပှ့ၤအခါအံၤန့ၣ် အမံၤလၢကျီၢ်ကရၢ, မ့ၢ်ဘျီဒုန့ၣ် ပှၤပှ့ၤတဘူၣ်နီတဂၤဘၣ်အဃိသတးန့ၣ် ကရၢၢ်တက့အံၤ တၢ်လီၢ်တက့အံၤန့ၣ် အအိၣ်တီၢ်တုၤလၢအခါအံၤလီၤကၠီ. ဘၣ်လဲၣ်ပုၢ်ဒ့နတဲ, ဘၣ်မနုၤဃိလၢတၢ်လီၢ်တက့အံၤန့ၣ် ပှၤပှ့ၤအီၤတဘူၣ်ဘၣ်လဲၣ်. ကကအံၤကၠီ, လၢညါခါ လၢတၢ်တလဲၤထီၣ်လဲၤထီဒံးဘၣ်အခါန့ၣ် တၢ်လီၢ်တတီၤန့ၣ် ပှၤကိးဝဲဒၣ်လၢ ကျီၢ်ကရၢလီၤ. မ့ၢ်ဘျီဒုန့ၣ် ကၠိဖဲန့ၣ်ခါန့ၣ် ပှၤမ့ၢ်ဒိသံလီၤကျီၢ် ဒိသံလီၤထီး, ပှၤမ့ၢ်မၤသံဒၣ်တမံၤဂ့ၤတမံၤဂ့ၤန့ၣ် ပှၤဟဲမၤသံဖဲဖဲန့ၣ်လီၤ. ဖဲတၢ်လီၢ်လၢနကပှ့ၤအခါအံၤ တက့န့ၣ်လီၤကၠီ. ဘျီဒုန့ၣ် ပှၤအါဂၤန့ၣ်တဲဝဲဒၣ်လၢ တၢ်လီၢ်တလီၢ်အံၤန့ၣ် အကဲဝဲဒၣ်တၢ်တဂ့ၤတၢ်တဝါဘၣ်, တၢ်မုၢ်ဃၢ်တၢ်ဝံတၢ်ကလၤသ့ၣ်တဖၣ် အိၣ်ဖှိၣ်သးအလီၢ်မးကၠီ. မ့ၢ်ဘျီဒုန့ၣ် တၢ်လီၤတၢ်တပှၢ်လီၤ. အဃိသတးန့ၣ် တၢ်လီၢ်တတီၤအံၤန့ၣ် အမံၤဒိၣ်မးကၠီ, နသုတသ့ၣ်ညါနီတစဲးဧါ. အဃိသတးန့ၣ်ယၤဒီးကၠီ, တၢ်လီၢ်တလီၢ်န့ၣ် ပှၤတပှ့ၤနီတဂၤဘၣ်, နကွၢ်ဝဲမး လၢနကရၢၢ်ခိၣ်ကရၢၢ်ဃၢၤလၢနကပှ့ၤခါအံၤတဘ့ၣ်အံၤန့ၣ်, ပှၤဟံၣ်အိၣ် ပှၤဟဲတ့ထီၣ် ပှၤဟဲကရၢၢ်တၢ်လၢာ်လံမ့ၢ်ဧါ. ကရၢၢ်လၢနသုကပှ့ၤခါအံၤန့ၣ် ဟီၣ်ခိၣ်လီၢ်အီၤဒီးလဲၢ်, အလဲၢ်ကတၢၢ်လီၤ, တၢ်လီၢ်အီၤဒီးပၢၤဂ့ၤအီၤဒီးဂ့ၤက့ၤ. ဘၣ်မနုၤဃိလၢပှၤတပှ့ၤဘၣ်လဲၣ်န့ၣ် နဆိကမိၣ်ကွၢ်သုကၠီ. အဝဲန့ၣ် ယမိၢ်တတဲပၠးနသုဘၣ်နၤအံၤသ့ၣ်န့ၣ်, လၢယသးပူၤန့ၣ် ဘၣ်ယၤတမံၤက့ၤအဃိသတးန့ၣ်, ယတဲပၠးနသုလီၤ. အါ, မ့ၢ်ဧါပုၢ်ဒ့, တၢ်ဘျုးလီၤလၢနတဲဒုးသ့ၣ်ညါကၠီသ့ၣ်န့ၣ်နီၤ. ဖဲန့ၣ် အိၣ်ကးန့ၣ် ဃၣ်ကွၢ်က့ၤတၢ်လၢအမါ မၠၣ်ဖူငိၤအိၣ်ဘျီဒုန့ၣ်, မၠၣ်ဖူငိၤ, မ့ၢ်ကန့ၣ်ဒုး တၢ်လီၢ်တက့န့ၣ်ဒုး ပမ့ၢ်တပှ့ၤဘၣ်ဒုးကဂ့ၤနီၤ, ပဃုပှ့ၤက့ၤလၢတၢ်လီၢ်လၢအဃၣ်ဃၢၤနီတက့ဧါ. မၠၣ်ဖူငိၤန့ၣ် နုာ်လီၤစးကဒီးဝဲဒၣ် မုၢ်ဂၤဒီးခ့လၢ မုၢ်ဂၤပွဲစားဒီးခ့လၢအဖိခွါလၢ တဲပၠးဝဲနီၢ်သ့ၣ်မ့ၢ်လီၤတံၢ်လီၤဆဲးနီတထံၣ်မး, ကရၢၢ်တက့လၢနီၢ်သ့ၣ်ကပှ့ၤခါအံၤန့ၣ်, ခီဖျိလၢပှၤလဲၤမၤသံတၢ်အဃိန့ၣ် ပှၤတပှ့ၤဘၣ်ဟီဧါ, မ့တမ့ၢ်ဘၣ်န့ၣ် ခီဖျိလၢတဲပြဲၢ်လီၤတၢ်အဃိသတးန့ၣ် ပှၤတပှ့ၤဘၣ်ဟီဧါ. ခံခါလၢာ်လီၤနီၤ. ပှၤလဲၤမၤသံဝဲဒၣ်ကျီၢ်သ့ၣ် ထိးသ့ၣ် ပနၢ်သ့ၣ်နၤသ့ၣ်ဖဲန့ၣ်လီၤမး. ပှၤမၤသံကျီၢ်သ့ၣ်နၤသ့ၣ်ဘျီဒုန့ၣ် သွံၣ်သံသိသ့ၣ်တဖၣ်န့ၣ် ယွၤလီၤတမ့ၢ်ဧါနီၤ. ဖဲန့ၣ်န့ၣ် ဖဲတၢ်လီၢ်လၢပှၤမၤသံတၢ်အလီၢ်န့ၣ်န့ၣ် တၢ်ဝံတၢ်ကလၤတၢ်တဂ့ၤတၢ်တဝါဘၣ်သ့ၣ်တဖၣ်န့ၣ် လဲၤအိၣ်လဲၤဆိးဝဲဒၣ်ဖဲန့ၣ်ယါဒီး ခီဖျိလၢနီၢ်ဒီးကၠီသ့ၣ်တသ့ၣ်ညါဘၣ်အဃိသတးန့ၣ် ယတဲပၠးနသုဒီး ယဟ့ၣ်ပလီၢ်နသုဒၣ်လီၤ. မ့မ့ၢ်လၢယမိၢ်ဟီဒုန့ၣ် အဝဲတသ့ၣ်ညါလီၤတံၢ်လီၤဆဲးက့ၢ်ဘၣ် တၢ်ဂ့ၢ်သ့ၣ်တဖၣ်အံၤ. အဃိသတးန့ၣ် အဝဲလဲၤဒုးနဲၣ်ပၠးဘၣ်နသု ကရၢၢ်တက့အံၤလီၤမး. ပွဲစားကစၢ်မုၢ်ဂၤမၢလၢ်ခ့န့ၣ် ခီဖျိလၢအပွဲဟးဂီၤလံမ့ၢ်နီၤ, တၢ်ဆါတၢ်ပှ့ၤတၢ်တဘျီညါအံၤ ဟးဂီၤလံအဃိသတးန့ၣ် အမဲာ်သၣ်လီၤညွံးဝဲဒၣ်န့ၣ်လီၤ. မ့မ့ၢ်လၢအဖိခွါမီၣ်ဖၠူၣ်အီၤဒုန့ၣ် တအဲၣ်ဒိးဝဲဒၣ်လၢပကတဲယၤလဲၣ် နးတဆါယၤတဆါဘၣ်မ့ၢ်နီၤ, နးအီၤဒီးတဘၣ်ဒိယၤအီၤတဘၣ်ဒိဘၣ်အဃိသတးန့ၣ် အဝဲစ့ပၠး ဟ့ၣ်ပလီၢ်ဆိဝဲဒၣ် ပှၤကပှ့ၤတၢ်ဖိန့ၣ်လီၤ. ဝၤ, ဝၤအိၣ်ကးဧၢ, လၢနၤမး နဆိကမိၣ်ဒ်လဲၣ်. အိ, ယမါဖူဧၢ, မ့မ့ၢ်လၢနဝၤဂီၢ်ဒုး တဘၣ်လိၣ်ကိၢ်ဘၣ်, ကွၢ်ဖဲကတိၤန့ၣ် အိၣ်န့ၢ်ခဲလၢာ်လီၤ. နဝၤရဲၣ်အံၤ မံဘၣ်လၢတၢ်သွၣ်ခိၣ်နီၢ်ဆါဒံး. ယဘၣ်ယိၣ်လၢဖူအဂီၢ်လီၤ, ဖူဧၢ. အဒိပသူၣ်ထီၣ်ဟံၣ် ပတ့ထီၣ်ဟံၣ်ဃီမ့ၢ်ဝံၤန့ၣ်, ဝၤမ့ၢ်လဲၤမၤတၢ်မၤန့ၣ် နကဘၣ်အိၣ်တ့ၢ်လၢဟံၣ်တဂၤလီၤတမ့ၢ်ဧါ. တၢ်သ့ၣ်တဖၣ်န့ၣ်ဒုး တဘၣ်လိၣ်ကိၢ်ဘၣ်ဝၤဧၢ. နမါဖူသ့ၣ်တရၢအံၤန့ၣ် တမ့ၢ်ပှၤလၢပျၢၤလၢကစၢၤလၢၤဘၣ်. ပှၤလၢစိၤဆၢကတီၢ်ခါအံၤ ပှၤလၢခံးခါအံၤန့ၣ်, တၢ်သ့ၣ်တဖၣ်န့ၣ် ယတဆွံလီၤလၢယခိၣ်နူာ်ပူၤဒိၣ်ဒိၣ်ဘၣ်. ယတခဲဘၣ်မး တၢ်ဝံတၢ်ကလၤသ့ၣ်မနုၤသ့ၣ်န့ၣ် ယတၢ်နာ်အီၤသ့ၣ်တအိၣ်ဒိၣ်ဒိၣ်က့ဘၣ်. ဘျီဒုန့ၣ် ဝၤဧၢ, နမါမၠၣ်ပူငၢၢ်ဝဲ, တမ့ၢ်ကလီကလးဧါ, နသ့ၣ်ညါလီၤမ့ၢ်ဧါ. တၢ်လီၢ်လၢပှၤဆါဝဲဒၣ် contract ဟီၣ်ခိၣ်လီၢ်လၢအိၣ်ဒီးတၢ်သွၣ်ခိၣ်ဧါမ့ၢ် ဟီၣ်ခိၣ်တၢ်လီၢ်တၢ်ကျဲလၢတၢ်လီၤတၢ်ဆူၣ်အလီၢ် သ့ၣ်တဖၣ်န့ၣ်မးန့ၣ် နမါဆွဲ contract ဘျီဒုန့ၣ် နမါသူၣ်ထီၣ်ဟံၣ်တၢၤဃီတၢၤ condo ဧါမနုၤသ့ၣ် မါမၤစံးဘှီယဲလၢညါ နထံၣ်နသ့ၣ်ညါလီၤတမ့ၢ်ဧါ. နၤနာ်က့ၤသ့ၣ်န့ၣ် ဖဲန့ၣ်ခါဒီး နမၤတၢ်မၤဖဲန့ၣ်ဒီး တၢ်လီၢ်လၢပဆးလီၤပနဲၣ်လီၤရၢၢ်န့ၣ် နဘၣ်သူၣ်ထီၣ်တၢ်သူၣ်ထီၣ်ခဲလၢာ်လီၤတမ့ၢ်ဧါ. တၢ်သွၣ်ခိၣ်, တၢ်လီၢ်လၢတၢ်သွၣ်ခိၣ်အပူၤမး ပတ့ထီၣ်ဟံၣ် ပသူၣ်ထီၣ်ဟံၣ်တၢၤဃီတၢၤ ပငါလီၤအီၣ်တၢ်ဘူၣ်ပတီၢ်ထဲန့ၣ်, မ့မ့ၢ်အပတီၢ်ဖဲ ပှၤလဲၤမၤသံလီၤကျီၢ် ပှၤလဲၤမၤသံတၢ်ဖိတၢ်လံၤအလီၢ်ဒီး ပအိၣ်တဘူၣ်ဘၣ်ဒီး အခီပညီကအိၣ်ဝဲလဲၣ်. မ့မ့ၢ်လၢအိၣ်ကးဟီဒုန့ၣ် တဲဝဲဒၣ်အမါဖူငုံလၢ မ့ၢ်ကၢ်န့ၣ်မါဧၢ, ပကက့ၤဆိကမိၣ်လီၤတံၢ် တၢၣ်ပီၣ်တၢၣ်ပီသကိးလီၤတံၢ်တၢ်နီတထံၣ်ဒီးမး. ဘၣ်မနုၤဃိလဲၣ်, ဒ်သိးဖဲမုၢ်ကၢၤပုၢ်ဒ့တဂၤတဲဝဲဒၣ်အသိးန့ၣ်, တၢ်လီၢ်တက့န့ၣ် တမ့ၢ်လၢပှၤပှ့ၤကဘူၣ်ဒံးနီတဂၤဒံးဘၣ်. အဃိသတးန့ၣ် ပက့ၤဆိကမိၣ်လီၤတံၢ် တဲသကိးလီၤတံၢ်မ့ၢ်ဝံၤမး ပဟဲဟ့ၣ်လီၤက့ၤစယါယၤ အဝဲသ့ၣ်ဒီမိၢ်ဝၤခံဂၤတၢၣ်ပီၣ်တၢၣ်ပီလိာ်သးနီၤ ကသွံသွံကပၤဖးဘျီဒုန့ၣ်, အဝဲသ့ၣ်တဲက့ၤဝဲဒၣ်မုၢ်ဂၤဒီးခ့လၢ်လၢ ပကက့ၤဆိကမိၣ်ဒီးယၤဒီးနီၤ, လၢပဆိကမိၣ်မ့ၢ်ဝံၤမးဘျီဒုန့ၣ် ပကဟဲဆးလီၤစယါယၤဒီး, အဃိသတးန့ၣ် အဝဲသ့ၣ်ဒီမိၢ်ဝၤခံဂၤ တဆးလီၤဆိလၢစယါလၢၤဘၣ်. အဝဲသ့ၣ်ဒီမိၢ်ဝၤခံဂၤတဲသကိးတၢ်ဒီး ပှဲၤစးမုၢ်ဂၤဒီးခ့လၢ်သ့ၣ်ဝံၤဘျီဒု, အဝဲသ့ၣ်ဒိးထီၣ်က့ၤဝဲဒၣ်အကါဘျီဒုန့ၣ် က့ၤဝဲဒၣ်လၢဟံၣ်တဖျၢၣ်လၢအငါအိၣ်ဝဲဒၣ်န့ၣ်လီၤ. တၢ်အဝဲအံၤန့ၣ် အပ့ၢ် 50 ပၢ်လဲၣ်နီၤ, အပ့ၢ် 50 ဝးဝး, မ့ၢ်ကၢ်န့ၣ် အပှ့ၤဟီမး, အပှ့ၤအိၣ်စါလဲၣ်နီၤ. မ့မ့ၢ်တၢ်တကွဲးဟီဒုန့ၣ် အပှ့ၤအိၣ်ဝဲဒၣ်အကလီၢ် 600. အိ, မ့ၢ်မ့မ့ၢ်လၢတၢ်တက့အံၤမး, အိ တၢ်ဝဲအံၤန့ၣ်ဟီဒုန့ၣ် အကလီၢ် 450. မ့ၢ်ကၢ်န့ၣ် တၢ်တကွဲးအံၤ 450 တကွဲးအံၤ တအၢဘၣ်နီၤ, ပာ်ပၠးဒီးဟံၣ်တၢးတကထြၢဖိတဖျၢၣ်က့ၤ. အမ့ၢ်နီၤ, အစိၤဆၢကတီၢ်ခါအံၤဧါ, ထဲဟံၣ်တၢးဖိတဖျၢၣ်အံၤန့ၣ် နမ့ၢ်သူၣ်ထီၣ်န့ၣ်ဧါ, နမ့ၢ်သူၣ်ထီၣ်ဒီးတၢ်လၢာ်ဘူၣ်လၢာ်စ့ၤ, တၢ်ကလၢာ်ဘူၣ်လၢာ်စ့ၤဒီးအပှ့ၤခါအံၤန့ၣ်န့ၣ် ကလၢာ်ဝဲဒၣ်လၢအကလီၢ် 300 လံ ထဲဟံၣ်ဖိတဖျၢၣ်အံၤန့ၣ်. မ့မ့ၢ်လၢဟီၣ်ခိၣ်ပှ့ၤဟီဒုန့ၣ် ကအိၣ်တီၢ်က့ၤဝဲဒၣ်ထဲ 150 လီၤယၤဒီး ဖးတၢ်ညါလံ. ယမါဧၢ, ဖူ, တၢ်လီၢ်တကွဲးအံၤဖးဂ့ၤညါ, ပပှ့ၤဝံၤတထံၣ်ဃီန့ၣ် ပအိၣ်သ့တထံၣ်ဃီလီၤ. မ့ၢ်ဒုးမ့ၢ်နၤဝၤဧၢ, တၢ်မ့ၢ်သးလၢကါအလီၢ် ပကဘၣ်လဲၤပာ်ကါဖဲလဲၣ်. မ့မ့ၢ်လၢပှဲၤစါကစၢ်ဟီဒုန့ၣ် တဲက့ၤဝဲဒၣ်လၢ အိ မ့မ့ၢ်ကါဒုးနုာ်လီၤလၢဟံၣ်ကရၢၢ်ပူၤတန့ၢ်ဘၣ်, အအံၣ်မးနီၤ, မ့မ့ၢ်လၢဆိုင်ကယ်ဒုးနုာ်လီၤန့ၣ်. ဖဲန့ၣ်မၠၣ်ဖူငိၣ်န့ၣ် တဲက့ၤဝဲဒၣ်ပှဲၤစါကစၢ်လၢ ကါနုာ်လီၤမ့ၢ်တန့ၢ်ဘၣ်ဒုး အဆင်တပြေဘၣ်. မ့ၢ်ကၢ်န့ၣ် ပၠးဘၣ်ပှၤတၢ်လီၢ်လၢ ကါအီၤဒီးနုာ်လီၤကညီယ့ၤ, ဆိုင်ကယ်အီၤဒီးနုာ်လီၤကညီယ့ၤ, မ့ၢ်အိၣ်ဒံးတက့ၢ်က့ၤဒီး ဝံသးစူၤမ့ၢ်အိၣ်န့ၣ် ပၠးဘၣ်ပှၤနီတထံၣ်မး. အိ မ့ၢ်မ့ၢ် အိၣ်လီၤအိၣ်လီၤ. တၢ်မ့ၢ်သးနီၤ ယအဲၣ်ဒိးစံးကွၢ်နၤလၢ နီၢ်သ့ၣ်ကပှ့ၤတၢ်လီၢ်တၢ်ကျဲတဘျီညါအံၤန့ၣ် နီၢ်သ့ၣ်ကပာ်လီၤသးလၢကသူစ့ထဲလဲၣ်မးနီၤ. စံးကွၢ်ကၢ်န့ၣ် ဆိကမိၣ်နီတမံၤတဂ့ၤနီၤ. မၠၣ်ဖူငိန့ၣ် က့ၤတဲက့ၤဝဲဒၣ်ပှဲၤစါလၢ ပပာ်လီၤသးလၢပကသူစ့ဒုး အဆူၣ်ကတၢၢ်ဖဲ 500 တခွဲၣ်တခီၣ်န့ၣ်မ့ၢ်နီၤ, အကလီၢ် 500 တပဲပၢ်န့ၣ်ယါဒီး မ့မ့ၢ်အါမ့ၢ်န့ၣ်ဒုး ပမၤတန့ၢ်လၢၤစ့ဘၣ်န့ၣ်ဧါနီၤ. အီ မ့ၢ်မ့ၢ်မ့ၢ် မ့ၢ်ကသူဖဲ 500 တပဲပၢ်န့ၣ်ဒုး အံၤနီၤ နကွၢ်ပၠးလံ ပှၤဖံးတၢ်မၤတၢ်ဘၣ်ဃးဒီး ဟံၣ်ကရၢၢ် ပှၤတၢ်ပှ့ၤတၢ်ဆါ ဟံၣ်ကရၢၢ် ဟံၣ်တၢးသ့ၣ်နၤသ့ၣ်မ့ၢ်နီၤ, အိမ်ခြံမြေအကျိုးဆောင် မ့ၢ်နီၤ, ကဲဝဲဒၣ်ပကတဲဒ်လဲၣ် ပှဲၤစါယ့ၣ်လီၤမ့ၢ်နီၤ. ကၢ်သိးပှၤနမ့ၢ်ကပှ့ၤဟံၣ်န့ၣ် အဝဲဟးဒုးနဲၣ်နၤ ဟးရှင်းပြနၤမ့ၢ်နီၤ, ကွၢ်လၢနကၠဲးဒီးနပှ့ၤကၢ်န့ၣ်ယါဒီးနီၤ, ပှၤလၢအမၤတၢ်မၤကစၢ် အိမ်ခြံမြေအကျိုးဆောင် န့ၣ် အတၢ်ဒုးနဲၣ်အီၤတၢ်ဂီၤတဘ့ၣ်တဘ့ၣ်တဘ့ၣ်ယါဒီးနီၤ, အိၣ်ဝဲဒၣ်ဒီးဟံၣ်ကရၢၢ်ဒီးဟံၣ်သ့ၣ်နၤသ့ၣ်ယါဒီးနီၤ. မၠၣ်ဖူငိန့ၣ် အဝဲကွၢ်ဝဲဒၣ် ကယဲၢ်မ့ၢ်ပှဲၤစါကစၢ်ဒုးနဲၣ်အီၤတၢ်ဂီၤဟံၣ်ကရၢၢ်ဂီၤသ့ၣ်တဖၣ်အံၤန့ၣ် တဘၣ်သူၣ်ဘၣ်သးဘၣ်အီၤနီတခါဘၣ်. အဝဲသ့ၣ်ဒီမိၢ်ဝၤခံဂၤတဲသကိးလိာ်သးတၢ်, ဝၤဧၢ, တၢ်အံၤ ပကအိၣ်ဘှံးအိၣ်သါဂီၢ် ပကအိၣ်ပကစိာ်ဂီၢ်အံၤမးန့ၣ် ပဃုဘၣ်ကီရၤလဲၣ်နီၤ, တညီဒိၣ်ဒိၣ်မုၢ်တၢ်အံၤ. မ့မ့ၢ်လၢအဝၤဟီဒုန့ၣ်တဲက့ၤအီၤလၢ ယမါဧၢ, ဖူငိဧၢ, နမ့ၢ်အ့ၣ်အါဆံၣ်အါဒုးကိးဝဲယၤ. ယအ့ၣ်အါဆံၣ်အါဒုးတမ့ၢ်ဘၣ်ကၠီဧၢ, အခါအံၤ ကယဲၢ်မ့ၢ်ယကွၢ်ဟံၣ်ကရၢၢ်ဟံၣ်ဂီၤသ့ၣ်တဖၣ်န့ၣ် ယတကၠဲးနီတဖျၢၣ် အဆင်တပြေနီတဖျၢၣ်ဘၣ်. သူၣ်လီၤဘှံးသးလီၤတီၤလၢာ်လံ. ဒီးနဆိကမိၣ်ကွၢ်မး ဝၤဧၢ, ယၤန့ၣ် ညီနုၢ်ယပှ့ၤညီနုၢ်ဝဲဒၣ် ဟံၣ်သ့ၣ်တၢ်လီၢ်တၢ်ကျဲသ့ၣ်လီၤတမ့ၢ်ဧါ. အဒိပပှ့ၤဟံၣ်မ့ၢ်န့ၢ်ကၢ်သိးဒီး ယတၢ်ဘၣ်သးဟီဒုန့ၣ် ပအိၣ်ဘူးဘၣ်လၢဝ့ၢ်က့ၤ, မ့ၢ်ဘျီဒုန့ၣ် ပတဘၣ်လိၣ်သူၣ်ထီၣ်လၢၤက့ၤဘၣ်. မ့မ့ၢ်လၢအိၣ်ကးဟီဒုန့ၣ် တဲထီၣ်က့ၤဝဲဒၣ်အမါဖူလၢ ဖူဧၢ, ကွၢ်လၢနၤလီၤ, နကွၢ်ကျဲၤလၢအဆင်ပြေတဘိဘိန့ၣ်ဝံၤလီၤ. မ့မ့ၢ်လၢနဝၤအိၣ်ကးဒု ကွၢ်ဖဲကတိၤန့ၣ် အိၣ်သ့လီၤနီၤ. အဝဲသ့ၣ်တဲသကိးလိာ်သးတၢ်ဒ်န့ၣ်ဝံၤဘျီဒုန့ၣ် အဝဲသ့ၣ်က့ၤဃုကဒီးဝဲဒၣ်လၢ တိုက်ခန်းမ့ၢ်နီၤ, ခီပညီန့ၣ် ဟံၣ်တၢးလၢပှၤသူၣ်ထီၣ်ဃာ်ဝဲဒၣ် ဟံၣ်တၢးဖးထီဘျီဒုန့ၣ် အိၣ်ဝဲဒၣ်တကဆိးတကဆိးတကဆိးယါန့ၣ်မ့ၢ်နီၤ, ခီပညီန့ၣ် နမ့ၢ်အဲၣ်ဒိးပှ့ၤပၢ်သ့ၣ်နပှ့ၤန့ၢ်ယါဒီး အဝဲသ့ၣ်ဟးဃုဝဲဒၣ်ဟံၣ်တၢးသ့ၣ်တဖၣ်န့ၣ်မ့ၢ်နီၤ, အဝဲသ့ၣ်မ့ၢ်န့ၢ်အခန်းအီၤဒုဒီးန့ၢ်ဝဲဒၣ်လၢဟံၣ်တၢး လၢတၢ်ဖီခိၣ်ဖးထီန့ၣ်မ့ၢ်နီၤ. အဃိသတးန့ၣ် အဆင်တပြေဒီးက့ၤဘၣ်. ဒီမိၢ်ဝၤခံဂၤအံၤ ထဲဟးဃုဟံၣ်တၢ်လီၢ်တၢ်ကျဲလၢအဝဲသ့ၣ်ကအိၣ်ဂီၢ်အံၤန့ၣ်နီၤ, လီၤဘှံးလီၤတီၤလံ. လၢခံဘျီဒုန့ၣ် မၠၣ်ဖူငိန့ၣ် တဲဝဲဒၣ်အဝၤအိၣ်ကးလၢ ဝၤဧၢ, မ့မ့ၢ်ဖူန့ၣ်ဧါ, ဖူအဲၣ်ဒိးတဲနၤလၢဖူကးလၢ ဖဲ ကရၢၢ်အိၣ်တဖျၢၣ်ယၤ, ကရၢၢ်တဖျၢၣ်န့ၣ်လီၤနၤ ဖူကး, ကလဲၣ်ပှၤကိးဝဲဒၣ်မ့ၢ်ကျီၢ်ကရၢၢ်ဧါ, ပနၢ်ကရၢၢ်ဧါ, တၢ်တလိၣ်န့ၣ်ဒုး ဖူဒုးဖူကးတပှၢ်နၤ ဟံၣ်ကရၢၢ်အီၤဒီးဖးလဲၢ်ကံ, မ့မ့ၢ်တၢ်လီၢ်လၢဃၣ်ဃၢၤန့ၣ်ယါ, တၢ်လီၢ်မ့ၢ်လဲၢ်ထဲသိးကရၢၢ်တဖျၢၣ်န့ၣ်န့ၣ် နကဘၣ်ဟ့ၣ်လၢအကလီၢ် 600 ဘျဲၣ်ညါ. အခါအံၤန့ၣ် ပှဲစါမုၢ်ဂၤလၢမ့ၢ်န့ၣ် အတဲပှၤလၢ အကလီၢ် 390 မ့ၢ်ဧါ, အဒိပမ့ၢ်ပှ့ၤမ့ၢ်ကဲထီၣ်တပှၢ်တၢၢ်န့ၣ် ပမ့ၢ်ဃ့စီၤန့ၣ် 300 တပဲပၢ်န့ၣ် 350 သ့ၣ်ဒုး ကဘၣ်န့ၢ်ဒၣ်ဟီ. အခါအံၤ တၢ်ဒီးအိၣ်ဒီးပှၤဒီး အဘၣ်လိာ်သးလၢဟီၣ်ခိၣ်တက့ၢ်န့ၣ်က့လီၤမး ဝၤဧၢ, မ့ၢ်ဘျီဒုဒီး ပသူၣ်တလီၤဘှံးသးတလီၤတီၤလၢၤက့ဘၣ်မး ပဘၣ်ဟးဃုဟံၣ်အံၤန့ၣ်. မ့မ့ၢ်လၢအိၣ်ကးဟီဒုန့ၣ် တဲက့ၤဝဲဒၣ်အမါလၢ တမ့ၢ်ဘၣ်မါ, လၢနၤဟီမး မ့ၢ်နအိၣ်ဘူးက့ဧါ. မ့မ့ၢ်လၢမုၢ်ဆါခီဒီး တၢ်ကပီၤလီၤမး, မ့မ့ၢ်လၢမုၢ်နၤခီဆၢကတီၢ်ဒီး နဟးက့ၤတုၤလံက့ဒီး ဖူတပျံၤဘၣ် နီၢ်ဝၤနီၤ. ယၤဒီးမ့ၢ်ကန့ၣ် ကွၢ်လၢဖူတၢ်ဘၣ်သးန့ၣ်နီၤ, တၢ်အခါအံၤနၤအံၤသ့ၣ်န့ၣ် ပှၤကပှ့ၤဟံၣ်နၤအံၤသ့ၣ်လၢနစ့လီၤမး ကဲနဟံၣ်လီၤမး. နတဲဒ်လဲၣ်ဝၤဧၢ, တဲဒ်န့ၣ်တဂ့ၤမး, မါစ့နၤအံၤသ့ၣ်န့ၣ် ဝၤစ့လီၤတမ့ၢ်ဧါ. ပတၢ်ဒ်သိးသိးလီၤယၤဒီး တမ့ၢ်ဘၣ်, မၠၣ်ဖူငိၣ်ဧၢ, နီၢ်ကီၢ်ကၢ်န့ၣ် နကပှ့ၤဟံၣ်ပှ့ၤဃီယါအံၤန့ၣ် ကဘၣ်မ့ၢ်လၢ ကျိၣ်ဖိစ့ဖိလၢကၠီဃုပာ်လီၤ. ကၠီမၤစၢၤနၤတၢ်တသ့နီတမံၤဘၣ်. ကၠီဧၢ, ဘၣ်မနုၤဃိနဘၣ်တဲဒၣ်ကန့ၣ်လဲၣ်. စ့တခါအံၤန့ၣ် အကဲ မၠၣ်ဖူငိၣ်စ့လီၤ. မၠၣ်ဖူငိၣ်စူးပှၤတဘျုးနံၣ်ညါ, တ တပၣ်ဒီးယမိၢ်ယပၢ်စ့နီတဘးဘၣ်, နီၢ်ဝါနီၤ, နတဘၣ်လိၣ်အါတူၢ်အါနၢ် နဘၣ်လိၣ်ကီသူၣ်ကီသးတၢ်နီတမံၤတဂ့ၤနီၤ, အကဲယစ့လဲၤလဲၤလီၤ. အၢ ယၤဒီးမၠၣ်ဖူငိၣ်, မ့ၢ်ကၢ်န့ၣ် ခဲအံၤကီးန့ၣ် ပကလဲၤတရံးကွၢ်ပၠးဝဲလၢ တၢ်လီၢ်ဖဲကျီၢ်ကရၢတလိၣ်န့ၣ်တထံၣ်ဧါ. မၤကဒီးလၢခံတနံၤလၢဂီၤခီဆၢကတီၢ်န့ၣ်နီၤ အဝဲသ့ၣ်ဒီမိၢ်ဝၤခံဂၤအံၤ လဲၤကွၢ်ကဒီးဝဲဒၣ် ဟံၣ်ကရၢၢ်မ့ၢ်နီၤ, ဟံၣ်ကရၢၢ်ပှၤကိးလၢကျီၢ်ကရၢၢ်တၢ်လီၢ်တတီၤအံၤ လၢအသီတဝီၢ်ကဒီးန့ၣ်လီၤ. ဝၤဧၢ, ကၠီအူကၤဧၢ, ဖုကတဲနၤနီၤ, ယဲဖုကယဲၢ်မ့ၢ်ဖုကွၢ်ပာ်ဝဲဒၣ်ဟံၣ်လီၢ်ဟံၣ်ကျဲတၢ်လီၢ်တၢ်ကျဲလၢအဃၣ်ဃၢၤသ့ၣ်တဖၣ်န့ၣ်ဧါ, ဖုတစဲးနီတလိၣ်ဘၣ်နၤ. တၢ်လီၢ်ဂ့ၤမ့ၢ်အံၤဒံး တၢ်လီၢ်တကွဲးအံၤဒီး ဖုတထံၣ်လၢၤဘၣ်. အဃိသတးန့ၣ်ဝၤဧၢ, တၢ်လီၢ်တကွဲးအံၤ ပဃ့စံးပၠးဝဲအလုၢ်အပှ့ၤ ပဃ့စိာ်ပၠးဝဲအလုၢ်အပှ့ၤဘျီဒုန့ၣ် ပကပှ့ၤတၢ်တကွဲးအံၤလီၤယၤနီၤ. မၠၣ်ဖုနွဲၣ်န့ၣ် အဝဲတဲဝဲဒၣ်ဒ်န့ၣ်ဝံၤဘျီဒုန့ၣ်နီၤ အဝဲဟးဝဲဒၣ်လၢ ဟံၣ်ကရၢၢ်လၢပှၤကဆါမ့ၢ်နီၤ လၢကျီၢ်ကရၢၢ်တဖျၢၣ်အပူၤအံၤန့ၣ် လီၤဂာ်ဒ်သိးဒီး ပှၤဟဲဖီၣ်အစုဒုၣ်တဂၤမ့ၢ်နီၤ, လီၤဂာ်ဒ်သိးဒီးပှၤဟဲဖီၣ်အစုဒုၣ်ဘျီဒုန့ၣ် အစုဒုၣ်န့ၣ်လဲၤမၤသးချံ အဝဲဃၣ်ကွၢ်လီၤအလီၢ်ခံနာ်က့သ့ၣ်န့ၣ် အဝဲတထံၣ်တၢ်နီတမံၤဘၣ်. ဘၣ်ဆၣ်သနာ်က့ အဝဲမ့ၢ်ပှၤတဂၤလၢ ပကတဲယလဲၣ်နီၤ အဝဲတတိဘူဘၣ်လိာ်သးဒီး တၢ်ဘၣ်ဃးဒီးတၢ်လၢပျုၤတကပၤ လၢတၢ်ဝံတၢ်ကလၤသ့ၣ်တကပၤဘၣ်မ့ၢ်နီၤ. အဃိန့ၣ် အဝဲတပျံၤတၢ်နီတမံၤဘၣ်. အဝဲသ့ၣ်ဟးကွၢ်ဝဲဒၣ်ဟံၣ်ကရၢၢ်တဖျၢၣ်ပူၤအံၤဝးဝးဘျီဒုန့ၣ်နီၤ အဝဲသ့ၣ်ဟဲဃီၤဝဲဒၣ်လၢ ပွဲစားမုၣ်မၣ်ခ့လါအိၣ်ယၤဒီး ဝဲမုၢ်ဂၤမၣ်ခ့လါဧၢ, ဟါ, ဘၣ်မနုၤဒ်လဲၣ် မတဂၤသ့ၣ်လဲၣ်. မုၢ်ဂၤမၣ်ခ့လါ ကိးဆၢတၢ်တခီခီဘျီဒုန့ၣ်နီၤ ဟဲထီၣ်ဝဲဒၣ်လၢအဟံၣ်မဲာ်ညါ. အိ, ဖိဒိၣ်မုၣ်ဒီးဖိဒိၣ်ခွါမုၣ်, ဟဲဟဲဟဲ ဟဲထီၣ်လၢဟံၣ်ပူၤ. ပွဲစားမုၣ်မၣ်ခ့လါန့ၣ် ဟဲကၠီၤဝဲဒၣ်ဒီးထံချီသ့ၣ်နၤသ့ၣ်ဘျီဒုန့ၣ် တူၢ်လိာ်ဝဲဒၣ် အူကးဒီး မၠၣ်ဖူ မၠၣ်ဖူဝ့ၤညါဒီးနီၤ လၢထံချီဖိမနုၤဖိယါဒီး ဝံၤဘျီဒုန့ၣ် ပွဲစားမုၣ်န့ၣ်စံးဝဲဒၣ်, ကၢ်လီၤဖိဒိၣ်မုၣ်ဒီးဖိဒိၣ်ခွါ, နသုဟးဃုတၢ်လီၢ်ဟီၣ်ခိၣ်အကွဲးဘၣ်လံဧါ. မ့မ့ၢ်လၢမၠၣ်ဖူငိၣ်ဟီဒုန့ၣ် တန့ၢ်ဒံးဘၣ်မုၢ်ဂၤဧၢ, ဟးဃုလဲၤလိၤလီၤ. မ့ၢ်ကၢ်န့ၣ် မုၢ်ဂၤထံၣ်ပာ်စၢၤတၢ်လီၢ်တၢ်ကျဲလၢအခၣ်ဃၢၤသ့ၣ်တဖၣ်န့ၣ် မ့ၢ်နသုကအဲၣ်ဒိးကွၢ်ယၤ မုၢ်ဂၤကဘၣ်ဟးဒုးနဲၣ်နသုဧါ. ကါအီၤဒီးနုာ်လီၤန့ၣ် ဘျီဒုန့ၣ် ဟီၣ်ခိၣ်တၢ်လီၢ်အကရၢၢ်နာ်က့သ့ၣ်ဖးလဲၢ်ညါ. နကအဲၣ်ဒိးလဲၤကွၢ်အခါအံၤဧါ, နမ့ၢ်အဲၣ်ဒိးလဲၤကွၢ်ဟီဒုန့ၣ် မုၢ်ဂၤကလဲၤဒုးနဲၣ်နၤဒၣ်ဝဲ. တကွၢ်လၢၤဘၣ်မုၢ်ဂၤဧၢ, တနံၤညါအံၤယဟဲန့ၣ်ယၤ, ယအဲၣ်ဒိးဟဲတဲဘၣ်ဃးဒီး လၢပမဟါတဟါတနံၤ ပဟဲကွၢ်ဘၣ်ဝဲဒၣ် ကရၢၢ်အိၣ်တဖျၢၣ်မ့ၢ်ဧါမုၢ်ဂၤ. အိ, နတဲန့ၣ် ပှၤကိးဝဲဒၣ်လၢကျီၢ်ကရၢၢ်တဖျၢၣ်န့ၣ်ဧါ. မ့ၢ်မုၢ်ဂၤ တၢ်တဖျၢၣ်န့ၣ် အအိၣ်ဒံးဧါခဲအံၤ ဆါဟးထီၣ်လံဧါ. အိ, ကျီၢ်ကရၢၢ်တကွဲးန့ၣ်ဒုး မုၢ်ဂၤဆိကမိၣ်ဒုးကအိၣ်ဧါသု, ဘၣ်သ့ၣ်သ့ၣ်ဆါတဟးထီၣ်ဒံးဘၣ်. မုၢ်ဂၤကစဲးစးပၠးဝဲလၢကစၢ်နီၤ. မ့ၢ်မ့ၢ်မုၢ်ဂၤ, စးန့ၢ်ဝဲယၤတထံၣ်နီၤမုၢ်ဂၤနီၤ. ဘျီဒုန့ၣ် စးလိာ်န့ၢ်ယၤဒီးအပှ့ၤတထံၣ်နီၤ. ပွဲစားမုၣ်မၣ်ခ့လါန့ၣ် စဲးဝဲဒၣ်ဖိလၢဟီၣ်ခိၣ်ကစၢ်အိၣ်ယၤဒီးနီၤ. ဘျီဒုန့ၣ် မုၢ်ဂၤမၣ်ခ့လါန့ၣ် တဲဝဲဒၣ်, တဲပၠးဝဲဒၣ်မၠၣ်ဖူငိၣ်လၢ အဝဲသ့ၣ်အကရၢၢ်, ကျီၢ်ကရၢၢ်တကွဲးအံၤန့ၣ် အကိးဝဲဒၣ် 390, 390 န့ၣ် ကစိာ်ဝဲဒၣ်ဘူဘူဖိလီၤ. တစိာ်ဝဲဒၣ်အါအါဘၣ်ယၤဒီး ဘူဘူဖိန့ၣ် အကစိာ်ဝဲဒၣ်ထဲလဲၣ်မုၢ်ဂၤ ယတနၢ်ပၢၢ်လဲၣ်. အိ ကၢ်အံၤဖိဒိၣ်မုၣ်, အကစိာ်ဝဲဒၣ်ဘူဘူဖိန့ၣ် အဲၣ်ဒိးတဲဝဲဒၣ် 380 န့ၣ် ပွဲပြီးလီၤမး, ပှၤမ့ၢ်န့ၣ်အပံးလီၤ, စိာ်တန့ၢ်လၢၤဘၣ်ယၤဒီး မ့ၢ်ကၢ်န့ၣ် လၢအပံးတခါန့ၣ်ဟီကၢ်လီၤမုၢ်ဂၤ. အိ အပံးစံးအါန့ၣ် ဟီၣ်ခိၣ်တက့ၢ်အံၤန့ၣ်မ့ၢ်နီၤ ကရၢၢ်တဖျၢၣ်အံၤန့ၣ် ဆါမ့ၢ်ဟးထီၣ်န့ၣ်န့ၣ် အဝဲသ့ၣ်တဟ့ၣ်လီၤမုၢ်ဂၤပွဲစားအလဲဘၣ်မ့ၢ်နီၤ. တၢ်ဘူးတၢ်လဲန့ၣ် လၢမုၢ်ဂၤဆဲးကျိးန့ၢ်နသုသ့ၣ် ဟးဒုးနဲၣ်နသုသ့ၣ်အလဲန့ၣ် အဝဲသ့ၣ်တဟ့ၣ်လီၤမုၢ်ဂၤဘၣ်. လၢနသုအိၣ်တကပၤလီၤ ဘၣ်ကွၢ်ဟ့ၣ်လီၤမုၢ်ဂၤမ့ၢ်ကၢ်န့ၣ် မ့ၢ်ကၢ်န့ၣ် မုၢ်ဂၤဧၢ ဝံသးစူၤ, ဟီၣ်ခိၣ်ကစၢ်ဒီး ယၤမ့ၢ်ယတဲသကိးတၢ်ကသ့က့ဧါ. အိ န့ၣ်လီၤဖိဒိၣ်မုၣ်, မုၢ်ဂၤကကိးန့ၢ်နၤနီၤ. Hello, ကၠီအီၤဖးဧၢ, အံၤလၢအံၤ ပှၤလၢကပှ့ၤတၢ်ဖိတဂၤအဲၣ်ဒိးတဲတၢ်ဒီးနၤ. Hello, မ့ၢ်တံၤ, ယအဲၣ်ဒိးတၢၣ်ပီၣ်တၢၣ်ပီဘၣ်ဃးဒီးဟီၣ်ခိၣ်လီၢ် ကျီၢ်ကရၢဟီၣ်ခိၣ်တကွဲးန့ၣ်မး, အဲၣ်ဒိးတဲသကိးအလုၢ်အပှ့ၤတစဲးဖိမး. ဖိဒိၣ်မုၣ်, ကၢ်သိးဒီး ပွဲစားမုၣ်မၢ်ခ့လၢ်တဲနၤန့ၣ်လီၤယၤ. တံၤကိးပာ်ဝဲဒၣ် 380 မးနီၤ, အပ့ၤလီၤမး. မ့ၢ်န့ၢ် 380 ဒီး တံၤကဆါန့ၢ်နၤမးနီၤ, တံၤကထုးထီၣ်ဝံၤလီၤမး. မ့ၢ်ကန့ၣ်တံၤဧၢ, နဘှီဘၣ်ထီၣ်န့ၢ်က့ၤပှၤအပှ့ၤတန့ၢ်နီတစဲးလၢၤယၤ. ဘၣ်မနုၤဃိလဲၣ်, ကိးပာ်ဟီဒုး 390, စိာ်က့ၤ 380 လီၤအဃိသတးန့ၣ်မး, မ့ၢ်နဘှီန့ၢ်ပှၤတသ့နီတစဲးလၢၤယၤ. ဘှီတန့ၢ်လၢၤဘၣ် ဖိဒိၣ်မုၣ်, ဖိဒိၣ်မုၣ်ဧၢ, နမ့ၢ်တနာ်ဘၣ်န့ၣ် နဟး စုံစမ်း ပၠးဝဲ, နဟးဃုစးပၠးဝဲ. ဖဲအတံၤတၢ်လီၢ်ကပၤသ့ၣ်တဖၣ်ပၣ်န့ၣ် ဟီၣ်ခိၣ်လီၢ်ပှၤဟဲထိၣ်လီၤ, ပှၤဟဲတ့ထီၣ်တၢ်သ့ၣ်တဖၣ်န့ၣ်, အလုၢ်အပှ့ၤထဲအံၤန့ၣ် နပှ့ၤတန့ၢ်ဘၣ်. အပ့ၢ် 50 ပၣ်လဲၣ်မးန့ၣ် ပှၤကိးဝဲဒၣ်လၢ 400 လံမး ဖိဒိၣ်မုၣ်. အခါအံၤန့ၣ် အတံၤတၢ်လီၢ်န့ၣ် အပ့ၢ် 50 ခံဘျီဂီၢ်ညါဒီး လီၤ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 ဝဲဒၣ်နန့ၢ်ဝဲဒၣ်ဟီၣ်ခိၣ်ခံကွဲးညါဒီး အဖးတၢၢ်လံ ဖိဒိၣ်မုၣ်. မ့ၢ်တံၤ, တၢ်မ့ၢ်သး ဖိဒိၣ်မုၣ်လၢစ့တပၤန့ၣ် မၤသးဂံၢ်ဘါကၢ်တစဲးဖိနၤ. တံၤဧၢ, အဒိ မ့ၢ်န့ၢ်ဖဲ 360 န့ၣ်မး အဆင်တပြေယၤတံၤ. ဒ်သိးဒီး ဟီၣ်ခိၣ်တက့ ယဟံးကကဲထီၣ်အဂီၢ်န့ၣ် တံၤဧၢ, ဝံသးစူၤပာ်န့ၢ်ယၤ 360 နီၤ. မ့ၢ်ဘၣ်ဃးဒီးပွဲအဘူးအလဲသ့ၣ်, ပွဲစားအဘူးအလဲသ့ၣ်န့ၣ် ဖိဒိၣ်မုၣ်ကထုးထီၣ်လၢဖိဒိၣ်မုၣ်အိၣ်တကပၤအံၤခဲလၢာ်လီၤနီၤ. 360 ဒုးမၤတဂ့ၤ ဖိဒိၣ်မုၣ်, မ့ၢ်ကၢ်န့ၣ် မၤ 370 န့ၣ်နီၤ ဖိဒိၣ်မုၣ်နီၤ, 370 နီၤ, အဝဲန့ၣ်အပ့ၤလီၤ. မ့မ့ၢ် 370 န့ၣ် လၢဖိဒိၣ်မုၣ်အိၣ်တကပၤန့ၣ် ဖိဒိၣ်မုၣ်ဘၣ်ထုးထီၣ်ဝဲဒၣ် ပွဲခးပွဲအဘူးအလဲတမ့ၢ်ဧါ. မ့ၢ်ကၢ်န့ၣ် ကလိၣ်ဝဲဒၣ်လံာ်အုၣ်ကီၢ် လံာ်တၢ်အုၣ်ကီၢ် လံာ်ဃံဃာ်လၢဟီၣ်ခိၣ်တဘ့ၣ်ယါဒီးနီၤ, ဟီၣ်ခိၣ်တက့အဂီၢ်ယါဒီး ယါဒီး ဖိဒိၣ်မုၣ်ဧၢ, တၢ်မ့ၢ်သးအတံၤသ့ၣ်န့ၣ် 370 န့ၣ် အတံၤသ့ၣ်အပ့ၤလီၤမးနီၤ, အတံၤသ့ၣ် ပကတဲယါလဲၣ် နကဘၣ်ထုးထီၣ်ခဲလၢာ်လီၤယါဒီးနီၤ ဖိဒိၣ်မုၣ်နီၤ. မ့ၢ်တံၤ, မ့ၢ်ကၢ်န့ၣ်, မ့ၢ်တံၤတၢ်လီၢ်တက့အံၤန့ၣ် ယကဟံးကဲထီၣ်လံနီၤ. အဃိသတးန့ၣ် ခဲအံၤကီးမး ယကဟဲပာ်လီၤဆိနၤ စယံတဝးယါဒီးနီၤ. စးထီၣ်ဖဲန့ၣ်နီၤ မြဖူငုံန့ၣ် မြဖူငုံန့ၣ် အဝဲဆၢတဲာ်လီၤအသးလၢ အဝဲကပှ့ၤဝဲဒၣ် တၢ်လီၢ်တၢ်ကျဲလၢအမံၤဒိၣ်တကွဲးအံၤန့ၣ်လီၤ. တၢ်လီၢ်တၢ်ကျဲတကွဲးအံၤဟီဒုန့ၣ် ပှၤကိးဝဲဒၣ်လၢညါခါန့ၣ် ပှၤကိးဝဲဒၣ်လၢ ကျီၢ်ကရၢမးနီၤ. ဘၣ်ဆၣ်နာ်ခါအံၤန့ၣ် ပှၤဟဲသူၣ်ထီၣ်ပှၤဆါလီၤကွဲးသ့ၣ်နၤသ့ၣ် နၤဟဲပှ့ၤယၤဟဲပှ့ၤယါဒီးနီၤ, နၤဟဲသူၣ်ထီၣ်ယၤဟဲသူၣ်ထီၣ် မြဖူငုံဒုအခါအံၤဒု အဝဲဆၢတဲာ်လီၤသးလၢ အဝဲကပှ့ၤဝဲဒၣ်တၢ်လီၢ်တကွဲးလၢပှၤအိၣ်တဘူၣ်ဘၣ်, တၢ်လီၢ်တကွဲးလၢ ပှၤတပှ့ၤဘၣ်, ပှၤပာ်တ့ၢ်ပှၤလဲၤတလၢက့ၤတလၢ ပှၤဟးပှ့ၤလၢအဃၣ်ဃၢၤအီၤမးနီၤ. ဘၣ်ဆၣ်သနာ်က့ မ့မ့ၢ်လၢမြဖူငုံတဂၤဒု အဝဲဆၢတဲာ်လီၤသးလၢ ကပှ့ၤဝဲဒၣ်တၢ်လီၢ်တကွဲးအံၤန့ၣ်လီၤ. မၤကဒီးလၢခံတနံၤလၢဂီၤခီဆၢကတီၢ်န့ၣ် မြဖူငုံဒီးအဝၤအိၣ်ကးခံဂၤ ဖီၣ်ထီၣ်ဝဲဒၣ်စ့အကလီၢ် 100 လီၤဒုန့ၣ် အဝဲသ့ၣ်လဲၤပာ်လီၤဆိဝဲဒၣ်စယံမးနီၤ, စယံ 100. တံၤဧၢ, အိၣ်တ့ၢ်အံၤ 270 ဟီဒုန့ၣ် နီတဂီၢ်ဒီးမး ယကဟ့ၣ်လီၤကွံာ်တဘျီဃီခဲလၢာ်နီၤ. န့ၣ်လီၤန့ၣ်လီၤ ဖိဒိၣ်မုၣ်. မ့မ့ၢ်လၢပွဲစားမုၣ်မၢ်ခ့လၢ်ဟီဒုန့ၣ်နီၤ ခီဖျိလၢအပွဲကဲထီၣ် အဆါတၢ်ပှ့ၤတၢ်ကဲထီၣ်လံအဃိသတးဒီး အဝဲကန့ၢ်ဘၣ်ပွဲအခးမးနီၤ, ပွဲအဘူးအလဲလီၤအဃိသတးန့ၣ် အဝဲနံၤကမှံသူၣ်ခုသးခုယါဒီး တံၤဧၢ, ယအဲၣ်ဒိးဃ့နၤတၢ်ခွဲးတၢ်ယာ်တခါနၤ. ဃ့သု ဖိဒိၣ်မုၣ်. ပဟ့ၣ်လီၤပာ်ဝဲဒၣ်ဟီၣ်ခိၣ်ပှ့ၤန့ၣ် တတိၤဒံးဘၣ်နာ်ဂ့ၤသ့ၣ်န့ၣ်မး, ပကအဲၣ်ဒိးမၤပျီဆိဟံၣ်ကရၢၢ် ကရၢၢ်ပူၤမး, မ့ၢ်ကသ့ဧါဒံး. သ့လီၤသ့လီၤ မၤပျီဟီနီၤ, ကွၢ်ဖဲနဘၣ်သးမၤပျီန့ၣ် မၤပျီဟီ. မ့ၢ်ဒ်တၢ်ဘျုးနီၤ. မၤကဒီးလၢခံတနံၤန့ၣ်နီၤ အဝဲသ့ၣ်ကလဲၤမၤပျီဝဲဒၣ် တၢ်လီၢ်တက့န့ၣ်ယါဒီး အဝဲသ့ၣ်ဟးငါပှၤကညီနၤအံၤသ့ၣ်န့ၣ် ပှၤမၤတၢ်ဖိသ့ၣ်တဖၣ်န့ၣ် တလဲၤနီတဂၤဘၣ်နၤ, ပှၤလဲၤတူၢ်ငါတဘူၣ်နီတဂၤဘၣ်. ဖဲန့ၣ် မြဖူဟီဒုန့ၣ် တဲဝဲဒၣ်အဝၤလၢ ဘၣ်မနုၤဃိလဲၣ်ဝၤဧၢ, အဝဲသ့ၣ်ပျံၤတၢ်ဟီဧါ. ကမ့ၢ်လီၤဧါသၢ. မ့မ့ၢ်လၢအိၣ်ကးဟီဒုန့ၣ် တဲက့ၤဝဲဒၣ်အမါမြဖူလၢ တဘၣ်နီတမံၤဘၣ်, ပှၤတူၢ်ငါဒိၣ်န့ၣ် မ့ၢ်တပျးယခံဘၣ်နၤအံၤသ့ၣ်န့ၣ် ယကဃ့တၢ်မၤစၢၤလၢယသမူသကိးအိၣ်ဘျီဒုန့ၣ် ပလဲၤကွၢ်ရှဲမၤပျီပာ်န့ၣ်လီၤ. ဝၤဧၢ, ယတဲနၤ တၢ်မၤသ့ၣ်တဖၣ်အံၤန့ၣ် နတဘၣ်မၤလၢၤဘၣ်, နတဘၣ်ဆဲးမၤလၢၤဘၣ် တၢ်မၤသ့ၣ်တဖၣ်အံၤန့ၣ်. နမ့ၢ်ဆဲးမၤဒံးတၢ်မၤသ့ၣ်တဖၣ်အံၤန့ၣ် ယမိၢ်ဒီးယပၢ် အကထံၣ်ဒိၣ်ထီၣ်နၤစ့လဲၣ်, အကထံၣ်ဂ့ၤနၤစ့လဲၣ် ဝၤဧၢ. တမ့ၢ်ဘၣ်ယမါဧၢ, ဟံၣ်ကရၢၢ်တဖျၢၣ်အံၤန့ၣ် ကဲဝဲဒၣ်ဟံၣ်ကရၢၢ် ပဟံၣ်ကရၢၢ်လီၤတမ့ၢ်ဧါ. ဟံၣ်ကရၢၢ်လၢပကအိၣ်တဖျၢၣ် ပမၤပျီအီၤလီၤဒီး ကဘၣ်မနုၤဒုက့လဲၣ်. အၢယၤဒီး အၢယၤဒီး နမ့ၢ်အဲၣ်ဒိးရှင်းတဘၢဘၢန့ၣ်ဒီး ရှင်းသၢ. စးထီၣ်ဖဲန့ၣ်နီၤ ကၠီအိၣ်ကးဒီးအသမူသကိး ဖံးတၢ်မၤတၢ်လၢပယၢ်သ့ၣ်တဖၣ်န့ၣ်မ့ၢ်နီၤ, ဘၣ်ဃးလၢပှၤကျဲဘံလၣ်မ့ၢ် သ့ၣ်မနုၤသ့ၣ်တဖၣ်န့ၣ်ယါဒီးနီၤ အဝဲဟးကိးဝဲဒၣ်ဘျီဒုန့ၣ် အဝဲသ့ၣ် ကစးထီၣ်စ့ဝဲဒၣ် ကျီၢ်ကရၢတဖျၢၣ်အံၤယါဒီးနီၤ. အဝဲသ့ၣ်မၤပျီဝဲဒၣ်ဟံၣ်ကရၢၢ်တဖျၢၣ်အံၤန့ၣ် အသကိးအိၣ်ဃိးဂၤညါနီၤ. ပှၤကညီဃိးဂၤအဂံၢ်ဘါအံၤန့ၣ် မၤပျီပသ့ဝဲဒၣ် ကျီၢ်ကရၢတဖျၢၣ်အံၤန့ၣ်နီၤ. ပျီထီၣ်ဖးဒိၣ်ညါနီၤ ဘိကဝံၤညါ. မၤကဒီးလၢခံတနံၤလၢဂီၤခီအဆၢကတီၢ်န့ၣ် တၢ်ကစီၣ်လၢအအၢတခါန့ၣ် ဟဲတုၤဃီၤဝဲဒၣ်လၢအိၣ်ကးအိၣ်န့ၣ်လီၤ. တၢ်ကစီၣ်အီၤဒုန့ၣ်ကအံၤ, ပှၤလၢအလဲၤမၤပျီဝဲဒၣ်ကျီၢ်ကရၢ ကိးအိၣ်ကးအသကိးသ့ၣ်တဖၣ်န့ၣ်မ့ၢ်နီၤ, အဝဲသ့ၣ်ဆိးက့ကိးဂၤဒဲးနၤ. ဘျီဒုန့ၣ် အဝဲသ့ၣ်ကိးဂၤဒဲးန့ၣ် တဲထီၣ်ဝဲဒၣ်လၢ ကိးအိၣ်ကးသ့ၣ်ပှ့ၤဝဲဒၣ်ကျီၢ်ကရၢမ့ၢ်နီၤ, တၢ်လီၢ်တၢ်ကျဲတကွဲးန့ၣ်န့ၣ် တဲပြဲၢ်လီၤတၢ်လီၤနီၤ. အဝဲန့ၣ်တမ့ၢ်ထဲပှၤဟဲမၤစၢၤအီၤတဂၤတဲဘၣ်မ့ၢ်နီၤ, ပှၤလၢဟဲမၤစၢၤအီၤကိးဂၤဒဲးန့ၣ် အတၢ်တဲထီၣ်ဝဲဒၣ်ကန့ၣ်မ့ၢ်နီၤ. ဖဲမနၤယမံအဆၢကတီၢ်န့ၣ် လီၤဂာ်ကၢ်သိးဒီး ယထံၣ်တၢ်ပိာ်မုၣ်တဂၤဟဲနုာ်လီၤလၢယခါပူၤ. ဝံၤဘျီဒုန့ၣ် တၢ်ပိာ်မုၣ်တဂၤအံၤန့ၣ် အဝဲဟဲသုးဘူးဃီၤသးလၢယကပၤ. ယသ့ၣ်ညါလံ, တၢ်ပိာ်မုၣ်တဂၤအံၤတမ့ၢ်ပှၤကညီဘၣ်. ဘျီဒုန့ၣ် အဝဲတဲယၤလၢ နသုဟဲမၤဟးဂီၤယတၢ်လီၢ်တၢ်ကျဲအံၤန့ၣ် ယတက့ၢ်နၤနီတစဲးဘၣ်, ယသးတမံနီတစဲးဘၣ်. အဝဲတဲယၤဒ်န့ၣ်, ဘျီဒုန့ၣ် ယဆိကမိၣ်ထီၣ် ပလဲၤမၤဟးဂီၤဘၣ်ဒီးမတဂၤတၢ်လီၢ်ဒီးလဲၣ်. တုၤလၢယဆိကမိၣ်ထီၣ်ဘျီဒုန့ၣ် ယလဲၤထံၣ်တမှံဘၣ်လၢ နပှ့ၤဃာ်ကျီၢ်ကရၢ ဟီၣ်ခိၣ်လီၢ်တကွဲးန့ၣ်လီၤသကိးဧၢ. ဘျီဒုန့ၣ် တၢ်ပိာ်မုၣ်တဂၤန့ၣ် အဝဲမၢလီၤထွဲယၤလၢ တဘၣ်ဟဲလၢကရၢၢ်တဖျၢၣ်န့ၣ်အပူၤနီတဘျီလၢၤတဂ့ၤ. အဝဲတဲယၤကန့ၣ်ဝံၤဘျီဒုန့ၣ် ယနီၣ်ထီၣ်ယသး. တုၤလၢယနီၣ်ထီၣ်ယသးဘျီဒုန့ၣ် လီၤဂာ်ကၢ်သိးဒီး တၢ်ဂၢၢ်တၢ်ချံၣ်ယဟဲတနီၤထီၣ်ဘျီဒုဒီး တၢ်ကိၢ်ထီၣ်ဝဲယၤဖဲန့ၣ် ဒီးဆိးက့ဝဲဒၣ်န့ၣ်သကိးဧၢ. ကၠီအိၣ်ကးဧၢ, ဒ့မုၣ်ပျံၤတၢ်တပှၢ်လီၤ. ဖဲမနၤန့ၣ် ပိာ်မုၣ်ဟဲတုၤလၢယအိၣ်တဂၤက့ၤ. တၢ်ပိာ်မုၣ်တဂၤန့ၣ် အဟဲကွဲးပၠးယၤလံာ်. အဝဲကွဲးပၠးယၤလၢအလံာ်ပူၤန့ၣ် ကွဲးလီၤဝဲဒၣ် 9 သီ 9 နၤ 9 နၣ်ရံၣ်. အကွဲးလီၤတၢ်တခါအံၤနီၤ, ပှဲၤဒီးတၢ်လီၤကမၢကမၣ်ဒီး ယကွၢ်ထံကွၢ်အီၤပီဘၣ်န့ၣ်, ဖဲန့ၣ်ဆၢကတီၢ်န့ၣ် အဝဲတဲထီၣ်ယၤလၢ မုၢ်နံၤမုၢ်သီနၣ်ရံၣ်ဝဲအံၤန့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢ အဝဲသ့ၣ်ကဘၣ်သံလီၤ. မ့ၢ်ဘျီဒုန့ၣ် တၢ်ပိာ်မုၣ်တဂၤန့ၣ် အဝဲစံးကဒီးယၤလၢ နတနာ်ယၤ, နတနာ်အီၣ်ယၤ. အခါအံၤန့ၣ် 2 နၣ်ရံၣ်ဒီး 15 မံးနံးလံ. နမ့ၢ်တနာ်ဘၣ် နဂဲၤဆၢထၢၣ်ကွၢ်တထံၣ်. အဝဲတဲယၤကန့ၣ်ဝံၤဘျီဒုန့ၣ် ယၤနာ်က့သ့ၣ်န့ၣ် ယဖုးဘျီယနီၣ်ထီၣ်သးလီၤ. ယကရီကဒါဟံးန့ၢ် phone ဘျီဒုန့ၣ် ယကွၢ်လီၤဝဲဒၣ်နၣ်ရံၣ်ယၤဒီး တပှၢ်ကတၢၢ်လီၤနၤ, ဘၣ်ဝဲဒၣ် 2 နၣ်ရံၣ် 15 မံးနံး ကဲးမဲလီၤနၤ, ဘၣ်မဲလီၤနၤကၠီ. ဘျီဒုန့ၣ်ယၤကၠီ, တဲဝဲဒၣ်လၢ တၢ်ဆၢကတီၢ်ဝဲအံၤန့ၣ် ပှၤသ့ၣ်တဖၣ်န့ၣ် အကဘၣ်သံတၢ်ဆၢကတီၢ်လီၤန့ၣ် မ့ၢ်မတဂၤသ့ၣ်တဖၣ်လဲၣ်, မ့ၢ်မတဂၤသ့ၣ်ကဘၣ်သံလဲၣ်. အါ, နၤတဂၤအံၤ, နဟးကွၢ်စးကါခွ့ၣ်မနုၤဒု တၢ်လီၤပျံၤလီၤဖုးဘျီဒုန့ၣ်, နသးစွဲဘျီဒုဒီး နမံမီၢ်ဘၣ်ဒါလီၤဧါသၢ. မ့ၢ်ကၢ်န့ၣ်ကၠီလၢ အဝဲတဲယၤ 2 နၣ်ရံၣ် 15 မံးနံးဒီး ယနီၣ်ထီၣ်သးဒီး ယကွၢ်လီၤနၣ်ရံၣ်ဒီး ဘၣ်လၢ 2 နၣ်ရံၣ် 15 မံးနံးက့. မ့ၢ်ကၢ်န့ၣ် တၢ်တခါအံၤဟီဒုန့ၣ် အဘၣ်မနုၤလဲၣ်, အလီၤပလိာ်လိာ်သးတဘၢဘၢန့ၣ်ညါန့ၣ်. အီ, တၢ်တခါအံၤနၤသ့ၣ်န့ၣ် တမ့ၢ်တၢ်နီတမံၤဘၣ်. တၢ်န့ၣ် လီၤဂာ်ကၢ်သိးဒီး မံတဝး နီၣ်ထီၣ်သးတဝးအဃိသတးန့ၣ်ဒၣ်လီၤ. အဘၣ်ဖုးဘၣ်ပျီၢ်တၢ်လီၤတၢ်န့ၣ်. ဒ်လဲၣ်ဒ်လဲၣ်ဂ့ၤန့ၣ် ဝၤဧၢ, နသကိးသ့ၣ်တဖၣ်န့ၣ်နီၤ, အဝဲသ့ၣ် ဟဲမၤပျီဝဲဒၣ်ပဟံၣ်ကရၢၢ်တဖျၢၣ်အံၤဝံၤမး, အဝဲသ့ၣ်ဆိးက့ၤဒုး ဝၤဧၢ, ယဆိကမိၣ် တချုးလၢပထီၣ်အိၣ်ဒံးဘၣ်, တချုးလၢပလဲၤနုာ်လီၤအိၣ်ဒံးဘၣ်, ပသူၣ်ထီၣ်ဘှီထီၣ်တၢ်ဒံးဘၣ်န့ၣ်, ဆိကမိၣ်ပကြၢးတယါနၢ်နီၤ, ပကြၢးပယဲၢ်ယိၣ်တယါနၢ်ယၤ. ယမါဧၢ, တၢ်သ့ၣ်တဖၣ်န့ၣ် ယကကွၢ်ရဲၣ်ကျဲၤဒၣ်ဝဲ. မ့မ့ၢ်လၢကအိၣ်ကးထံၣ်ဘၣ်တၢ်သ့ၣ်တဖၣ်မ့ၢ်နီၤ, ဘၣ်သဂၢၢ်တၢ်သ့ၣ်တဖၣ်န့ၣ် ကအိၣ်ကးန့ၣ် တတဲပၠးဘၣ်အမါ မၠၣ်ဖူငိၣ်နီတမံၤဘၣ်. အဝဲသ့ၣ်နာ်ဝဲဒၣ်လၢ တယါနၢ်ပယဲၢ်ယိၣ်မ့ၢ်ဝံၤဒုး တၢ်သ့ၣ်တဖၣ်အံၤန့ၣ် ကလီၤမၢ်အုးခဲလၢာ်လီၤမ့ၢ်နီၤ. တဲဝဲဒၣ်လီၤဆီတခါ, လီၤဆီတခါလၢပှၤဟဲမၤပျီတၢ်အံၤန့ၣ် ဃိးဂၤတမ့ၢ်ဧါ. လၢပှၤဃိးဂၤအကျါအံၤန့ၣ် ပၣ်ဃုာ်ဒီးကအိၣ်ကးက့ၤ. အသကိးနွံဂၤန့ၣ် ဆိးက့ကိးဂၤဒဲး, ဘျီဒုန့ၣ် ပှၤမံမီၢ်တၢ်ယါန့ၣ်ကိးဂၤဒဲးလီၤ. လၢပှၤမံမီၢ်တၢ်ဒီးပှၤဆိးက့အကျါန့ၣ် ကအိၣ်ကးတပၣ်ဘၣ်. ဘျီဒုန့ၣ် အမါမၠၣ်ဖူငိၣ်နၤအံၤသ့ၣ်န့ၣ်နီၤ, တမံမီၢ်တၢ်တဆိးက့နီတမံၤက့ဘၣ်. အဃိသတးန့ၣ် အဝဲသ့ၣ်ဒီမိၢ်ဝၤခံဂၤအံၤန့ၣ်နီၤ, ကီလၢကဘၣ်တူၢ်လိာ်ဝဲဒၣ် အဝဲသ့ၣ်သကိး ပယၣ်သရၣ်လၢအဃၣ်ဃၢၤသ့ၣ်တဖၣ်မ့ၢ်နီၤ, လၢဟဲမၤပျီစၢၤအဝဲသ့ၣ်ဟံၣ်ကရၢၢ်န့ၣ်မ့ၢ်နီၤ, အဝဲသ့ၣ်ကဘၣ်တူၢ်လိာ်အံၤန့ၣ် ကီဒိၣ်မးမ့ၢ်နီၤ, မ့ၢ်အဝဲသ့ၣ်တဲဒၣ်အံၤ မ့ၢ်နီၢ်ကီၢ်ဧါ, မ့ၢ်မ့ၢ်ဧါတမ့ၢ်ဧါယါဒီး မ့ၢ်တၢ်တဲဖိတယုၢ်အံၤန့ၣ် တကတၢၢ်ဝဲဒၣ်ဖဲအံၤဒံးဘၣ်. အကူးအိၣ်ဒံးနီၤ, အစဲးအိၣ်ဒံး. ဝံသးစူၤအိၣ်ခိးဒိကနၣ်ဘၣ်က့ၤ အကူးနီၣ်ဂံၢ်ခံနီၤ. မ့မ့ၢ်တနၤညါအံၤအဂီၢ်ဒီး ကနၣ်ဆိပာ်စၢၤအကူးနီၣ်ဂံၢ်တၢယါဒီးနီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. မ်နသုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံနီၢ်ဂၤဒဲးဒီး ကစၢ်ယွၤကဆိၣ်ဂ့ၤနသုကိးဒံနီၢ်ဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢ ကျီၢ်ကရၢၢ်အကူးနီၣ်ဂံၢ်ခံနီၤ. နၤလၢအဂ့ၤ, နၤလၢအမုာ်.